Merry Christmas to you all. Thank you. God bless you all. အဆိန့ၣ်နီၤ, ယစံးဘျုးကစၢ်ယွၤ ဒိၣ်မးလၢဟ့ၣ်ဒံးယၤတၢ်ခွဲးတၢ်ယာ် တၢ်ဆိၣ်ဂ့ၤဆိၣ်ဝါ လၢဆၢထၢၣ်ဘၣ်လၢ ယွၤအပှၤဂီၢ်မုၢ်သ့ၣ်တဖၣ်အမဲာ်ညါ, ပအုၣ်ဘၣ်သးတၢ်အိၣ်မူတၢ်လဲၤခီဖျိလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိ တၢ်ဘျုးဒိၣ်မးလီၤ. ဒီးတချုးလၢယလဲၤဒံးလၢယတၢ်အုၣ်သးဘၣ်န့ၣ်နီၤ, တနံၤညါအံၤတဂီၤညါအံၤတၢ်အုၣ်သးနီၤ, တၢ်ယကွၢ်နၣ်ရံၣ်ဟီန့ၣ် ကအိၣ်လံ 7 နၣ်ရံၣ်တခီလံမ့ၢ်နီၤ, မ့ၢ်လဲၤတလၢကွံာ်ဘၣ်ဖုး လၢ 8 နၣ်ရံၣ်ဘျဲၣ်ဒီးသုကဝံသးစူၤဘၣ်ယၤတက့ၢ်. ဒီးမ့ၢ်ဝံၤဘျီန့ၣ်နီၤ လၢယတၢ်စံးတၢ်ကတိၤအပူၤန့ၣ် တၢ်ဂံၢ်စၢ်ဘါစၢ် တၢ်တကြၢးတဘၣ် မ့ၢ်အိၣ်န့ၣ် သုကကွၢ်ကပာ်ကွံာ်ဘၣ်န့ၢ်ယၤန့ၣ်တက့ၢ်. ဘၣ်မနုၤအဃိသတးလဲၣ် တဘျီတခီၣ်န့ၣ် ယၤန့ၣ် ယတဲတၢ်န့ၣ်မ့ၢ်နီၤ, ယအဲၣ်ဒိးတဲတၢ်ဟီန့ၣ်တမျိုး, ဟဲထီၣ်ဟီန့ၣ်တမျိုး ဘျီဒုန့ၣ် တၢ်တဘၣ်လိာ်ဘၣ်စးဒီးယၤ ခီဖျိလၢ ယတၢ်ဆိကမိၣ်ဆိကမး ယတၢ်ကိၢ်တၢ်ဂီၤနာ်က့ အိၣ်လၢယကျိာ်ယကျးမ့ၢ်နီၤ, ယစိတ်ဖိစီးမှုမ့ၢ်နီၤ, ယစိတ်ဖိစီးမှုန့ၣ် အိၣ်လၢကျဲအါမံၤအါဘိအဃိသတးန့ၣ် ဟဲကဲထီၣ်အသးဒ်န့ၣ်, ဒီးယစံးဘျုးဘၣ်သရၣ်သမါခိၣ်နၢ်သ့ၣ်တဖၣ်လၢ ဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ် ယစံးဘျုးဘၣ်သုဒိၣ်ဒိၣ်မးမးဒိၣ်မးလီၤနီၤ. ဒီးယမ့ၢ်ကွၢ်က့ၤ ယၤန့ၣ် ယမၤသကိးတၢ်လၢမုၢ်တြီၢ်သီခရံာ်တၢ်အိၣ်ဖှိၣ်, မုၢ်တြီၢ်သီခရံာ်တၢ်အိၣ်ဖှိၣ်, ဒီးယတၢ်အိၣ်ဖှိၣ်ဖိန့ၣ်နီၣ်ဂံၢ်န့ၣ်တအါဘၣ်, အိၣ်ဒၣ်ဝဲဒၣ်ခဲလၢာ်ခဲဆ့မး 243 ဂၤ, ဒီးဟံၣ်ဖိဃီဖိန့ၣ် ပမ့ၢ်ပာ်ဖှိၣ်အီၤန့ၣ် စုာ်စုာ်န့ၣ်ကအိၣ်ဒၣ် လၢ ဟံၣ်ဖိဃီဖိစဲးနီၣ်မ့ၢ်နီၤ, ဒ်န့ၣ်ကမ့ၢ်န့ၣ်ကအိၣ်ဒၣ် အဒူၣ် 30 40 ထဲန့ၣ်လီၤ. ဒီးပမ့ၢ်ကွၢ်က့ၤ ယတၢ်အိၣ်မူန့ၣ်မ့ၢ် ပှၤလၢအမၤဘျုးတ့ၢ်ယၤနီၤ, ထံဖိတလီၤစီၤဂ့ၤဂ့ၤ တၢ်အိၣ်ဖှိၣ်တမီဂ့ၤဂ့ၤန့ၣ် ယတသးပ့ၤနီၣ်အဘျုးနီတဂၤနီတဘျီဘၣ်. ဒီးယမ့ၢ်ကွၢ်က့ၤလၢပမုၢ်တြီၢ်သီတၢ်အိၣ်ဖှိၣ်ကဲထီၣ်န့ၣ် ဒိးသန့ၤထီၣ်အသး ကဲထီၣ်န့ၣ်မ့ၢ်ဒၣ်လၢ ဆီထံသီတၢ်အိၣ်ဖှိၣ် ခိၣ်နၢ်သ့ၣ်တဖၣ်အတၢ်သုးတၢ်ကျဲၤ လီၤဆီဒၣ်တၢ်အဖုသ့ၣ်ခိၣ်လုၢ်မုၢ်ဟဲ ဒီးဖိလံၤ နီၣ်အဲၣ်ထူအတၢ်တီခိၣ်ရိၣ်မဲတၢ်သုးကျဲၤအဃိသတးလီၤ. ဒီးပစံးဘျုး ပသးပ့ၤနီၣ်တသ့ဘၣ်, ဘၣ်ဃးတၢ်ဂ့ၢ်တၢ်ကျိၤအဝဲန့ၣ်န့ၣ် ယကသိၣ်လိက့ၤ ယတချုးသံဘၣ်မး ယကသိၣ်လိတဲတ့ၢ်ယဖိယလံၤသ့ၣ်တဖၣ် စးထီၣ်လၢပကပှ့ၤဟီၣ်ခိၣ်လၢပ သူၣ်လီၤတၢ်အိၣ်ဖှိၣ်ခဲအံၤန့ၣ် ဟီၣ်ခိၣ်ဟဲန့ၣ်ဘၣ်ဃးဒီပုၢ်ဝဲၢ်ခံဂၤ, ဘျီတဂၤန့ၣ်ဆါန့ၢ်ပှၤတကဒါ ကလီၢ် 50, အန့ၣ်န့ၣ် နီၣ်အဲၣ်ထူတီခိၣ်ရိၣ်မဲဒီး ထူၣ်စုနဲၣ်ကျဲပှၤဒီးမၢပပှ့ၤဒီးတဲန့ၢ်ပှၤလီၤ. ဒီးအိၣ်တ့ၢ်တကဒါန့ၣ် ပကပှ့ၤအီၤန့ၣ် ပစ့တအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ပနီၣ်န့ၢ်ကျဲတဲန့ၢ်ပှၤမ့ၢ်နီၤ, ဒီးပမၤန့ၢ်ဘၣ်က့ၤဟီၣ်ခိၣ်တဘ့ၣ်န့ၣ်, ဒီးလၢတၢ်သူၣ်ထီၣ်သရိာ်စိမိၤန့ၣ် ယဲယမ့ၢ်ယီၤဒၣ်လၢယကတ့သရိာ်န့ၣ်လၢ ဝၣ်ဖိလီၤမ့ၢ်နီၤ, ပအိၣ်လၢကစၢၢ်ခိၣ်ပှၤတ့သရိာ်လၢဝၣ်ဖိ ပဘါယွၤလၢဝၣ်ဖိလီၤ. ဘၣ်ဆၣ်သနာ်က့န့ၣ် ပတၢ်အိၣ်ဖှိၣ် ပတၢ်ဘါယွၤကၠိကဲထီၣ် ဒီးပသူၣ်ထီၣ်ဘၣ်တၢ်အိၣ်ဖှိၣ် ဟံၣ်ဒီးဘျီၣ်ဒိၣ်သ့ၣ်တဖၣ် စးထီၣ်လၢပကး ဆၣ်စံယိကရၢၢ်မနုၤမတၤဒၣ်လဲာ်န့ၣ် ပနီၣ်အဲၣ်ထူန့ၣ် ဆီၣ်ထွဲပှၤမၤစၢၤပှၤတီခိၣ်ရိၣ်မဲ ဒီးပုၢ်ဒီဝဲၢ်သ့ၣ်တဖၣ် ဒီးဖိဒိၣ်စၢ်လံၤသ့ၣ်တဖၣ်န့ၣ် ဒီးကဲထီၣ်ဝဲအဃိသတးန့ၣ် စံးဘျုးစံးဖှိၣ်က့ၤ စ့ၢ်ကီးဆီထံသီလၢတဂီၤညါအံၤ အဃိသတးဒီး ခဲမုၢ်ဆါမုၢ်ထူၣ်ဘါယွၤဝံၤန့ၣ် ယအိၣ်ဒီးတၢ်ကွဲမုာ်ဘၣ် ဆီထံသီတၢ်အိၣ်ဖှိၣ်လၢကလဲၤဘါသကိးတၢ်ဒီးယၤ ဒ်မ့ၢ်တၢ်တူၢ်လိာ်စ့ၢ်ကီးကရူၢ်တၢ်ဘါ သံသးလီၤ ဆီထံသီတၢ်အိၣ်ဖှိၣ်တဖုလီၤ. ဒီးတံၤသကိးလၢအဂၤ ဆွေမျိုးလၢအဂၤဒ်ယကွဲမ့ၢ်န့ၣ်နီၤ, ခဲမုၢ်ဆါစ့ၢ်ကီး ယကပျဲလီၤစ့ၢ်ကီးသိလ့ၣ် လၢသုကလဲၤဘါသကိးအဂီၢ်န့ၣ်လီၤ. ဒီးမ့ၢ်စ့ၢ်ကီး ယတၢ်အိၣ်မူတၢ်လဲၤခီဖျိလၢတၢ်ကိၢ်တၢ်ဂီၤတၢ်ကီတၢ်ခဲ လၢယတၢ်ဆီဟံၣ်ဆီဃီန့ၣ် ပှဲၤထီၣ်ဝဲဒၣ် 35 နံၣ် ပှၤတနီၤနီၤန့ၣ် ကချုးန့ၢ်တၢ်ဖျီ 35 နံၣ်န့ၣ် တမ့ၢ်တၢ်လၢအညီညီဖိဘၣ်နီၤ, 25 နံၣ်မးလၢတချုးန့ၢ်ဝဲဘၣ်. ဒီးယဲန့ၣ်ယဘၣ်စံးဘျုးကစၢ်ယွၤလၢယမၤန့ၢ်ယဝၤန့ၣ်မ့ၢ် သူၣ်ဂ့ၤသးဝါ တအီသံးတအီတဘျုး, ဒီးတဒူယၤတဃါယၤ ဒ်န့ၣ်စ့ၢ်မ့ၢ်ဘၣ် မ့ၢ်မ့ၢ်ဒၣ်ပှၤကစုဒုလီၤ. မ့ၢ်တမံၤလၢတၢ်လၢမၤဆီၣ်သနံးအီၤန့ၣ် မ့ၢ်တၢ်ဆူးတၢ်ဆါ အဃိသတးဒီးတဘျီတဖျၢၣ်ခီ ယဘါထုကဖၣ်ဒ်သိးလၢ မ့ၢ်ဘၣ်ကစၢ်ယွၤအသးန့ၣ် ကစၢ်ယွၤကကိးက့ၤအီၤန့ၣ် တမ့ၢ်ကီလၢ ယဆၢသံယဝၤဘၣ်မ့ၢ်နီၤ, ယကွၢ်အီၤန့ၣ် ယသးကညီၤအီၤတုၤဒၣ်လဲာ်လၢ ယခံစားတန့ၢ်လၢၤဘၣ်မ့ၢ်နီၤ, ယခံစားတန့ၢ်လၢၤဘၣ်ဘျီန့ၣ် ယဲန့ၣ် ယအိၣ်ကတဲာ်ကတီၤဃာ်ယသးခဲလၢာ်လီၤ. ယဝၤမ့ၢ်သံန့ၣ် ယကဘၣ်မၤဒ်လဲၣ်, ယကဘၣ်အိၣ်မူဒ်လဲၣ်, ဒ်သိးယဟံၣ်ဖိဃီဖိမဲာ်သၢတ့ၢ်သးသုတဆံးတဂ့ၤအဂီၢ်, ဒီးယကွၢ်အီၤဒ်ဒီးယကွၢ်တလီၤလၢၤဘၣ်, ယသးကညီၤဘၣ်အီၤ, ဒီးယမ့ၢ်အိၣ်ယကွၢ်ဒီး သရၣ်မုၣ်ဒါ အဝဲအုၣ်အသး တဲဝဲသးဝၤတဂၤ ကိးညါတၢ်သံဆိ, မ့ၢ်တသံဆိတသပၢၤဒုးကထီၣ်စံၣ်လီၤ တဲဝဲဒၣ်, ဒီးယကနၣ်န့ၣ်လီၤနံၤဘၣ်ယၤ ယကနၣ်ပျီၣ် အဝဲမ့ၢ်တဲဝဲ အဝၤအဂ့ၢ်န့ၣ်နီၤ, တယိဘၣ်မး တယိဘၣ်ဒီးယကနၣ်န့ၣ်ပျီၣ်ဘၣ်ယၤ, ယဲဒုးတပၢၤဒုးထီၣ်စံၣ်လီၤဒုးတအိၣ်ဘၣ်မးနီၤ, အဝဲန့ၣ်မ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. အခီပညီအဝဲတဲနာ်က့ဝဲလၢ သးဝၤသံဆိန့ၣ် ဘၣ်ဆၣ်နာ်က့န့ၣ် အဝဲန့ၣ်ကအိၣ်ဒီးအတၢ်တူၢ်ဘၣ်ခီၣ်ဘၣ်အတၢ်ကွၢ်ဆၢၣ်မဲာ်လၢ ပနၢ်ပၢၢ်အီၤတသ့ဘၣ်ဒီး အဝဲစ့ၢ်ကီးအိၣ်တူၢ်လိာ်ဝဲဒၣ် ကစၢ်ယွၤအတၢ်သုးတၢ်ကျဲၤကလီၤမးနီၤ. ယဲအံၤဒုးယဘၣ်စံးဘျုးကစၢ်ယွၤလီၤ. ယဝၤဒုး ယကဘါယွၤန့ၣ် တစိတ်ဝင်စားဝဲဝဲ, တၢ်ပဝဲပဒီမါဝၤခံဂၤ ပတဲနာ်က့ပဒီမါဝၤန့ၣ် လၢယွၤဒီးပှၤကညီအမဲာ်ညါန့ၣ် ပတသ့ၣ်ညါလိာ်လၢပသးဘၣ်န့ၣ် ဖးယံာ်လံ. အန့ၣ်ပမံခါတဖျၢၣ်ဃီလီၤနီၤ, ပတသ့ၣ်ညါလိာ်ပသးလၢၤဘၣ်ဖးယံာ်လံနီၤ, အတၢ်အိၣ်ဆူၣ်အိၣ်ချ့တဂ့ၤဘၣ်. ဘၣ်ဆၣ်နာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲတဒူယၤဃါယၤ တအ့စိာ်အ့န့ဘၣ်ဆိဒီး အ့ဆ့လီၤမးနီၤ, နတၢ်မၤအိၣ်နလဲၤ, ယတၢ်မၤအိၣ်ယလဲၤ, ယတၢ်မၤအိၣ်ယမၤ, ဒီးတသ့ဖဲအသ့န့ၣ် အဝဲဆီၣ်ထွဲယၤ လၢတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ ပဝဲကိးဂၤဒဲးလီၤမး, ဒီးယဟံၣ်ဖိဃီဖိန့ၣ် ပအိၣ်ဒီးတၢ်ကွၢ်ဆၢၣ်မဲာ်တၢ်လဲၤခီဖျိလၢအမ့ၢ်ဝဲဒၣ် ထံကီၢ်တၢ် တဘၣ်လိာ်ဘၣ်စးမးနီၤ, ဖဲန့ၣ်န့ၣ် ပတၢ်ဖံးအီၣ်မၤအီၣ်န့ၣ် လီၤသတြုး, ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်ဆိၣ်ဂ့ၤလၢပဂီၢ်န့ၣ် တလီၤတဲာ်တုၤနီတသီဘၣ်, ပအီၣ်ဘၣ်ဂ့ၤဂ့ၤလီၤ, ပအီၣ်ဘၣ်တၢ်ဖံးတၢ်ညၣ်ကိးမုၢ်နံၤဒဲးလီၤ, ဒီးပလဲၤဘၣ်က့ၤဘၣ် ပအိၣ်မူအိၣ်ဂဲၤဘၣ်, အဃိသတးန့ၣ်ဒီး စံးဘျုးကစၢ်ယွၤလီၤ. မ်တမံၤလၢယၤန့ၣ် ယအိၣ်ဒီး စိတ်ရောဂါ, ယစိတ်ရောဂါတခါ, စိတ်ရောဂါတခါန့ၣ်နီၤ, ယတၢ်ဆိကမိၣ်အါမးနီၤ, ပှၤတၢ်ကိၢ်တၢ်ဂီၤန့ၣ် ကဲလၢယတၢ်ကိၢ်တၢ်ဂီၤ, ခဲအံၤန့ၣ် ယထံၣ်သးစၢ်ဖိတဂၤ အဝဲအိၣ်လံ 30 ဘျဲၣ်လံ, ကဖျီအီၣ်သးန့ၣ် ဖျီအီၣ်သးတန့ၢ်ဘၣ်ဘၣ်နီၤ, ဒီးမၤတၢ်ဒီးသ့ၣ်ခိၣ်တဂၤန့ၣ် အိၣ်ဝဲနံၣ် 20 လံ, ဒီးသ့ၣ်ခိၣ်န့ၣ်ဖံးအီၣ်မၤအီၣ်လဲၤထီၣ်လဲၤထီကစီဒီလီၤ. ဘၣ်ဆၣ်သနာ်က့န့ၣ် အတၢ်တဆိကမိၣ်လၢအဂ့ၤဘၣ်ဒီး ဆိကမိၣ်လၢကမၢအီၤလီၤသံဝဲဒ်န့ၣ်ယါမ့ၢ်လီၤနီၤ. ဘၣ်ဆၣ်န့ၣ် ယဲန့ၣ် ယအိၣ်ဒီးယတၢ်တိာ်မး, ယမ့ၢ်တကွဲးဘၣ်ယသးန့ၣ် သးစၢ်ဝဲန့ၣ် ယဖျီအီၤန့ၣ်, ဘၣ်ဆၣ်သနာ်က့ခဲအံၤန့ၣ် ယစးထီၣ်ဆူယစ့လံ, ယစးထီၣ်ဆူယစ့လံ, ယစ့မ့ၢ်အိၣ်လၢအကလီၢ် 30 န့ၣ် ယကဖျီအီၤ လၢမုၢ်တြီၢ်သီတၢ်အိၣ်ဖှိၣ်ပူၤ, ပသ့ၣ်တၢ်ဖျီဒ်ယမၤတန့ၢ်ဂီၢ်ဘၣ်မးနီၤ. ဒီးယသ့ၣ်ညါဘၣ်စဲဃဲလၢ ယအိၣ်ဒီးတၢ်ဆိကမိၣ်ဆိကမးဒ်န့ၣ်နီၤ, ထံကီၢ်တၢ်အိၣ်သးန့ၣ် တဘၣ်လိာ်ဘၣ်စးန့ၣ်န့ၣ် ယဘါထုကဖၣ် ဒီးပှၤအါဂၤဘါထုကဖၣ်န့ၣ် တၢ်စံးဆၢတအိၣ်ဘၣ်. တုၤဒၣ်လဲာ်လၢယဘါထုကဖၣ် ယတဲကစၢ်ယွၤဧၢ, အိးထီၣ်ဃီနမဲာ်ချံဖိတစဲး နကထံၣ်ဘၣ်ဝဲဒၣ် ထံဖိကီၢ်ဖိသ့ၣ်တဖၣ်အတၢ်ကွၢ်ဆၢၣ်မဲာ် လၢလံာ်စီဆှံပူၤန့ၣ် ယထံၣ်ပှၤဘါထုကဖၣ်ဒ်န့ၣ်အိၣ်မးနီၤ. ဒီးအိးထီၣ်စ့ၢ်ကီးနနၢ်လၢနကနၢ်ဟူဘၣ် ထံဖိကီၢ်ဖိသ့ၣ်တဖၣ်အတၢ်ကအုကစွါ, ဒီးယဘါထုကဖၣ်ဒ်န့ၣ် ဒီးတၢ်တစံးဆၢယၤန့ၣ်တအိၣ်ဘၣ်. ဒီးဟဲကဲထီၣ်ကဒီးအသးလၢပကီၢ်အတၢ်သးခုကစီၣ်အတၢ်သဘံၣ်သဘုၣ်ကဒီး အိၣ်ဝဲဒၣ်လံ 5 နံၣ် 6 နံၣ် 7 နံၣ်လံ, ဒီးတၢ်ဘၣ်လိာ်ဘၣ်စးတအိၣ်ဘၣ်, လၢယသးဘၣ်တံာ်တာ်တအါလီၤဒီး ယသးဘၣ်န့ၣ်ဖှီၣ်တအါလီၤ, တုၤဒၣ်လဲာ် ယမဲာ်ထံမဲာ်နိန့ၣ်ဘၣ်လီၤ, ယမ့ၢ်တဲဘျီ ယမဲာ်ထံအဲၣ်ဒိးထီၣ်လီၤမးနီၤ. 2024 လ့တၢ်အသီ 40 တၢ်ဘါန့ၣ်မးနီၤ, ယမၤတထီၣ်ဘးဘၣ်မးနီၤ, ဘၣ်ဆၣ်နာ်က့န့ၣ် ယအိၣ်ဒီးတၢ်ဒုၣ်တၢ်အီၣ်တမုာ်ထူၣ်, ယအိၣ်ဒီးတၢ်ဒုၣ်တၢ်အီၣ်တမုာ်ထူၣ်န့ၣ် အသီ 40 န့ၣ် ယမၤပှဲၤပှဲၤလီၤ. ယမၤပှဲၤပှဲၤဘျီ ယဘါထုကဖၣ်တၢ် ကလုာ်ကလုာ်လီၤမး, တၢ် 16 နၣ်ရံၣ်တီၢ်ပူၤန့ၣ် နဘါထုကဖၣ်တၢ်န့ၣ် အါဆံဂီၢ်လီၤနီၤ. ဒီးဖဲန့ၣ်န့ၣ် ယဘါထုကဖၣ်တၢ်တၢတဘီန့ၣ် 2024 န့ၣ် ကမ့ၢ်ဒၣ်ဝဲနံၣ်ဘၣ်ဆိၣ်ဂ့ၤလၢယဂီၢ်, ဘျီန့ၣ်ခံဘီတဘီန့ၣ် ယဘါထုကဖၣ်လၢယထံကီၢ်တၢ်မုာ်တၢ်ခုၣ်အဂီၢ်, ဒီးသၢဘီတဘီန့ၣ် ယဘါထုကဖၣ်လၢ ယကီၢ်နာ်က့တၢ်ဃူတၢ်ဖိးကန့ၢ်က့ၤဝဲအဂီၢ်လီၤ. ယဘါထုကဖၣ် ဘါထုကဖၣ်တယံာ်ဘၣ်နီၤ, လါအ့ဖြ့ၣ် 13 သီ ဂီၤခီ 6 နၣ်ရံၣ်န့ၣ် လီတဲစိဟဲနုာ်လီၤလၢ နလံၤခွါ Sunday န့ၣ် cell phone တဲဝဲဒၣ်, တၢ် cell phone စီယဆိဒီးနီၤ ယသူၣ်ကနီၤသးကနီၤ တဲဝဲဒၣ် ဒီးအဲၣ်ဘျုးစ့ခးသံလီၤအသးလံဒီး, ဒီးခးသံလီၤက့ၤအသးလၢမနုၤအဃိလဲၣ်နီၤ, အတၢ်ကွၢ်ဆၢၣ်မဲာ် ဘၣ်ဆၣ်နာ်က့န့ၣ် ပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ်, ဖဲန့ၣ်န့ၣ် ယထံၣ်လီၤက့ၤယတၢ်ဂံၢ်စၢ်ဘါစၢ်, ယလံၤခွါတဂၤ ယအိၣ်ဒီးယၤအနံၣ်လၢအဆံညါနီၤ, ယၤနာ်က့န့ၣ် ယသးသပ့ၤဘၣ်ယသး, အဖုနာ်က့သးသပ့ၤဘၣ်သးလၢကမၣ်လိာ်ဝဲ, ကဒီးကဟဲဒိးက့ၤဒိးစူၣ်ဒိးဘျၢအသးလၢထံ, တၢ်အိၣ်ဝဲန့ၣ်မ့ၢ် ခဲအံၤန့ၣ် ယသးဘၣ်ဒိတၢ်ဂ့ၢ်တခါန့ၣ် ဖးဒိၣ်ညါလီၤ. အဃိသတးန့ၣ် ယသးတမုာ်ဘၣ် ဒီးတၢ်ဆိၣ်ဂ့ၤန့ၣ် တၢ်မ့ၢ်မၤအသးဒ်လဲၣ်ဒ်လဲၣ်ဘၣ်ဆၣ် တၢ်အိၣ်သးမ့ၢ်ဒ်လဲၣ်ဘၣ်ဆၣ် တနံၤတလါညါအံၤဒီး ယကွဲးဘၣ်ကါဘၣ်ကလီယသးလီၤ. ဒီးတၢ်ဆိၣ်ဂ့ၤဒုး ခံဒ်ယဘါထုကဖၣ်အသိးဒုးဒီး တၢ်ကစီၣ်ဒုးဒီးတမုာ်ဘၣ်, ဘၣ်ဆၣ်နာ်က့ဒီးတၢ်ဖံးတၢ်မၤ လဲၤအသးဘၣ်လီၤဘၣ်ဆၣ်ဖဲအကြၢးကစီဒီ, အဃိသတးဒီးမ့ၢ်တၢ်သးထုကဖၣ်လၢကစၢ်ယွၤစံးဆၢယၤတၢတဘီ, ခံဘီတဘီဒုးထံကီၢ်တၢ်မုာ်တၢ်ခုၣ်နာ်က့ဒီးပတဒိးန့ၢ်ဘၣ်ဒံးဘၣ်, သၢဘီတဘီလၢအမ့ၢ်ကီၢ်ပတကီၢ်တၢ်ဃူတၢ်ဖိးနာ်က့ဒီးပတဒိးန့ၢ်ဘၣ်ဒံးဘၣ်နီၤ. ယတၢ်အိၣ်မူန့ၣ်ထီဘိန့ၣ် ယသမံသမိးလီၤယသးလီၤမ့ၢ်နီၤ. ဒီးယတၢ်အိၣ်မူန့ၣ် ယစးထီၣ်မၤန့ၢ်ကစၢ်ယွၤလၢယအိၣ် 13 နံၣ် 14 နံၣ်ဖဲန့ၣ်န့ၣ် ယသ့သ့ၣ်ညါကစၢ်ယွၤလီၤတံၢ်လီၤဆဲး, ယအဲၣ်အီၤ, တၢ်မ့ၢ်လိၣ်တမံၤမံၤန့ၣ် ယတဲအီၤ, အဝဲတၢ်လၢကစၢ်ယွၤန့ၣ် ကဲထီၣ်ဝဲဒၣ်ယတိုင်ပင်ဖော်တိုင်ပင်ဖက်, ဒီးမ့ၢ်ဝဲဒၣ်ယပၢ်, မ့ၢ်ဝဲဒၣ်ယတံၤသကိး, ဒီးမ့ၢ်ဝဲဒၣ်ကစၢ်လၢယစူၢ်က့ၤနာ်က့ၤအီၤတဂၤန့ၣ် ယပလၢၢ်ဘၣ်ဒီးယဒိးန့ၢ်ဘၣ်အီၤလီၤတံၢ်လီၤဆဲးန့ၣ်လီၤ. တဘျီဘျီယသံကွၢ်လီၤက့ၤသး နမိၢ်ဧၢ, နမ့ၢ်တၢ်အိၣ်ကီနၤနၤတၢ်မနုၤလဲၣ်, တၢ်ဃံတၢ်လၤအီၤဒီးတအိၣ်ဒီးနၤ, နတၢ်ကူၣ်ဘၣ်ကူၣ်သ့အီၤဒီးတအိၣ်အိၣ်, ဒီးနကျိၣ်နစ့အီၤတအိၣ်အိၣ်, နတၢ်ထူးတၢ်တီၤအီၤတအိၣ်အိၣ်, ဘၣ်ဆၣ်န့ၣ်တၢ်လၢအမၤမုာ်က့ၤယသးန့ၣ် နအိၣ်ဒီးကစၢ်ယွၤလၢထူးတီၤဝဲဒၣ်တဂၤန့ၣ်လီၤ. ယအိၣ်လၢကစၢၢ်ခိၣ် ယဟဲလီၤလၢတီအူလၢ 1995 နံၣ်န့ၣ် တၢ်တပာ်ဒီးယၤတၢ်နီတမံၤဘၣ်. ယကအိၣ်လီၢ်ကျဲတအိၣ်ဘၣ်, ယဟဲအိၣ်ဒီးအဖံဘီၣ်သိၣ်, အဖံဘီၣ်သိၣ်န့ၣ် ယအိၣ်ဘၣ်သကိးဒီးလၢ 1980 ဒီး ဖးယံာ်ညါနီၤ, တုၤလၢ 1993 ယအိၣ်ဘၣ်သကိးဒီးအီၤဖဲန့ၣ်, ဒီးယဒိးန့ၢ်ဘၣ်အဝဲအတၢ်တဲပျးယၤ တၢ်ထုးစုနဲၣ်ကျဲယၤသ့ၣ်တဖၣ်အါမး, အဃိဒီးယသးပ့ၤနီၣ်တသ့ဘၣ်. ယဟဲလီၤအိၣ်လၢတီအူဘျီဒုဒီး ယဖိတအိၣ် ယဝၤတအိၣ်, ယဝၤအိၣ်ဝဲ, ယဖိတအိၣ် ယလံၤတအိၣ်, ဘျီဒုန့ၣ်တၢ်ဟံၣ်တအိၣ်ဃီတအိၣ်နီၤ, ဟံၣ်တအိၣ်ဃီတအိၣ်ဒီး ဘျီဒုဘါထုကဖၣ်ကစၢ်ယွၤလီၤ. ယဲဒုယမ့ၢ်ဘါန့ၣ် ယန့ၢ်ဘၣ်လီၤ. ယတဲကစၢ်ယွၤဧၢ, ယလီကီယဖိမုၣ်တဂၤနီၤ, အဒိၣ်တၢ်ကဘၣ်ဂ့ၤကီ, ဒ်န့ၣ်မ့ၢ်ဟ့ၣ်ခီယၤ ဒ်သိးမိန်းမလျှာယောက်ျားလျှာဒ်န့ၣ်ကီတဂ့ၤ, ဒီးကစၢ်ယွၤန့ၣ်စံးဆၢယတၢ်ထုကဖၣ်လီၤနီၤ. ယဒိးန့ၢ်ဘၣ်ဖိမုၣ်တဂၤန့ၣ် ပမ့ၢ်ကွၢ်လၢပှၤကညီအမဲာ်ဒုဒီး တမ့ၢ်ကီပှၤလၢအအၢဂီၢ်ဘၣ်မ့ၢ်နီၤ, ဒီးတမ့ၢ်ကီပှၤလၢအအၢဘၣ် ဒီးပဒုးဒိၣ်ထီၣ်အီၤ ပဆှၢအီၤ ပဟ့ၣ်အီၤတၢ်ကူၣ်ဘၣ်ကူၣ်သ့, ဒီးအဝဲအိၣ်ဝဲန့ၣ် အကစၢ်ယွၤတၢ်ဃုထၢလၢဖိသၣ်လံၤလံၤန့ၣ် အဝဲအဝါသနာအိၣ်ဒၣ်လၢကဒ့ piano, ဒီးအဝဲဒ့ piano လီၤ. ဒီးတုၤလၢအဖျိထီၣ်တီၤ 10 လဲၤထီၣ်ကၠိ, လဲၤထီၣ်ကၠိလၢ လဲၤထီၣ်ဂီၤကၠိလၢဝ့ၢ်တကူၣ် လဲၤထီၣ် bar နာ်က့န့ၣ် ပှၤထီၣ်ခံနံၣ်တနံၣ်ဘျီန့ၣ် ပှၤဘၣ်ရ့ထၢက့ၤ major န့ၣ် အဝဲရ့ထၢဝဲ music လီၤ. ဒီးဖဲန့ၣ်အခါန့ၣ် ပှၤတဲလၢ မ့ၢ်လၢမ်နမ့ၢ်ဃုထၢ major လၢအဂၤမနုၤမတၤန့ၣ် နဃုတၢ်ဖံးတၢ်မၤညီဒ်အံၤဒ်န့ၣ်ယါမ့ၢ်မး, ဒီးယတဲအီၤန့ၣ် အဝဲတကနၣ်ယၤဘၣ် တၢ်တဂၤန့ၣ် အခီၣ်ထံးလံၤလံၤ ယတဲအီၤလဲၤထီၣ် bar ဖျိထီၣ်တီၤ 10 န့ၣ် တအဲၣ်ဒိးလဲၤဝဲဘၣ်, ဒီးမၤယၤပ့ၢ်ကးကးလီၤ. ဒီးအဝဲအိၣ်မူဒၣ်ယိယိဖိလီၤ. ဒီး တဲအီၤတန့ၢ်ဘၣ်, ယံာ်ဘျီအဝဲကွၢ်ထီၣ်ယမဲာ်တဲဝဲဒၣ် ဘာသွားဖြေမှာ ဖြေမှာလား တဲ့, အန့ၣ်အတၢ်ကတိၤတထံၣ်ဒီးဝံၤလီၤ. အန့ၣ်ဘျီယဘျီန့ၣ် ဒီးခီဖျိလၢပတၢ်သးဆူၣ်အဃိသတးဒီး အဝဲလူၤထွဲမၤထွဲဝဲ ပလဲၤသုးကျဲၤန့ၢ်အီၤ လၢအဖုကီၢ်ကစၢ် ဟန်းထၣ်သးမွဲအလံၤမုၣ်အဟံၣ်ဒီး လဲၤအိၣ်ဘၣ်ဝဲဖဲန့ၣ်ဂ့ၤဂ့ၤဘၣ်ဘၣ်, ဒီးအတၢ်အဲၣ်အီၤဒ်ဖိ, ဒီးထီၣ်ကၠိန့ၣ် ယဖိတဂၤန့ၣ် လဲၤလီၤကၠိခါမၤသးအီပံာ်အီပီ, ပဒိးထီၣ်ကါလၢဖဲလဲၣ်ဖဲလဲၣ်ပတသ့ၣ်ညါဘၣ်, ပဘၣ်စံၣ်လီၤလၢ မးတၢ်တခါန့ၣ် ပစံၣ်လီၤတဘၣ်ဘၣ်, အအိၣ်ဒီးစီၤပၤကါတုၤမးတၢ်ခံမးတၢ်သၢမးတၢ် ယတဲဖိမုၣ်တမ့ၢ်လၢၤဘၣ်, အိၣ်တ့ၢ်လၢလီၢ်ခံလံ ကၠိကီမးတၢ်န့ၣ် ဘျီပဘၣ်ဟဲက့ၤဒိးကါ ကါသီတဘျီ အီပံာ်အီပီလီၤ. ဒီးယဖိမုၣ်တဂၤထီၣ်လဲၤထီၣ်ဘါ တနံၣ်ဘျီယလဲၤကွၢ်ဒီးအ့ အပုံစံပြောင်းဒီး ဃုက့ၤဒီး ဘောင်းဘီ ဒီးမၤက့ၤတမံၤတဖၣ် မၤဒၣ်ဝဲဒီးတလိၣ်ဘၣ်န့ၣ် တဲဒၣ်ပှၤဘၣ်ထီၣ်ကၠိဒီးပှၤဘၣ်ကူဘၣ်ကၤဒ်န့ၣ်လီၤမ့ၢ်နီၤ. ဒီးတဘၣ်တၢ်နီတမံၤဘၣ်. ဘျီန့ၣ် ယဘါထုကဖၣ်လီၤ ကစၢ်ယွၤ ယဖိမုၣ်ဂၤဒုးမ့ၢ်ထီၣ်ပှၤဒုးမ့ၢ်နီၤ, ကမၤန့ၢ်ကီဒၣ်ဝဲအဝၤလၢတအူတံၢ်သီသး, မ့ၢ်ဝံၤဘျီဒုန့ၣ် ကမၤန့ၢ်မနုၤဝဲအဝၤလၢ အိၣ်စ့ၢ်မ့ၢ်နီၤ, ဟံၣ်ဖိဃီဖိလၢမၤတၢ်သးခုကစီၣ်ဒီး ပမ့ၢ်တဲလၢအဖုၣ်န့ၣ် ပအိၣ်ဒီးတၢ်မုၢ်လၢ်အါမး အဝဲမ့ၢ်ဖျိကၠိန့ၣ်နီၤ, ပကဆှၢအီၤလၢထံဂၤကီၢ်ဂၤဒ်အံၤဒ်န့ၣ်, ကဘျီန့ၣ် ပမ့ၢ် အမ့ၢ်အစ့မ့ၢ်န့ၣ်ဘျီန့ၣ် ကဆှၢန့ၢ်ပှၤစ့, ဘျီဒုးပကမၤတၢ်သးခုကစီၣ် ဒ်န့ၣ်ယါမ့ၢ်မ့ၢ်နီၤ, ဘၣ်ဆၣ်သနာ်က့န့ၣ်တမ့ၢ်ဘၣ်နီၤ, အဝဲထီၣ်ပှၤဝံၤတဘျီဃီဒီး အဝဲန့ၣ် အဝဲဖျိကၠိတဘျီဃီဒီး အဝဲထီၣ်ပှၤလီၤနီၤ, ထီၣ်ပှၤဝံၤဘျီဒီး အဝဲမၤန့ၢ်အဝၤန့ၣ်မ့ၢ် တအူတံၢ်သီသး မ့ၢ်ဟံၣ်ဖိဃီဖိလၢမၤတၢ်သးခုကစီၣ်လီၤတံၢ်လီၤဆဲး လၢပျီလါဟ့တၢ်အိၣ်ဖှိၣ်ဖဲန့ၣ်န့ၣ်, တမ့ၢ်လၢတၢ်အိၣ်ဖှိၣ်သရၣ်သရၣ်မုၣ်ဘၣ်, ဘၣ်ဆၣ်သနာ်က့ဆဲးကးအသး အမုၢ်ဂၤတဂၤန့ၣ် မုၣ်ကမဲကဲတၢ်အိၣ်ဖှိၣ်နဲၣ်ရွဲၣ်, ဒီးမ့ၢ်ဟံၣ်ဖိဃီဖိလၢ ခီၣ်ထံးဒုဒီးယသးတမုာ်ဘၣ်မး အပၢ်ဒီးယၤန့ၣ် ပဃီၤလီၤ, ပဃီၤလီၤ ပသးဘၣ်ဒိ ပသးကအူပအီၣ်မ့ၤတဘဲဘၣ်ဖဲန့ၣ် ဒီနွံညါ, ဘၣ်ဆၣ်သနာ်က့လၢလီၢ်ခံဘျီ ပဘၣ်အၢၣ်လီၤက့ၤကစၢ်ယွၤအတၢ်သုးတၢ်ကျဲၤလီၤမ့ၢ်နီၤ, ဒီးကစၢ်ယွၤမၤတၢ်ခဲလၢာ်န့ၣ်အိၣ်ဒီးအဃံအလၤလီၤန့ၣ် ပဘၣ်တူၢ်လိာ်လီၤ. ဒီးခဲအံၤ ဖဲလၢအထီၣ်ပှၤန့ၣ် ဘၣ်ကဒီးလၢ COVID, COVID ဝံၤဒီးထံဂ့ၢ်ကီၢ်ဂ့ၢ် တၢ်တမုာ်တခုၣ် အတၢ်ဖံးတအိၣ်တၢ်မၤတအိၣ်, ဒီးပဘၣ်ဆီၣ်ထွဲအီၤ, ဒီးပဘါထုကဖၣ်လၢအဂီၢ်, ဒီးပှၤဟဲဒ့တၢ် ပှၤဟဲသိၣ်လိ speak န့ၣ် သိၣ်လိခီလီလီ အါတက့ၢ်လၢ ပဒီပုၢ်ဝဲၢ်လၢဆီထံးလၢ စ့ၡၣ်ရှဲလီၤမ့ၢ်နီၤ, ဒီးအဝဲတဲမိၢ် ယတဃ့ဘၣ်ဒီး ယတဲဖိမုၣ်ဧၢ ဒီးနတဃ့ဘျီနသးမၤဒ်လဲၣ် ဃ့ကီ တလါတကလးဖိဧါ 5000 6000 ဖိဧါဒ်န့ၣ်မ့ၢ် တဲမိၢ်ယတဃ့ဘၣ်. ခီဖျိလၢအဝဲတဃ့ဝဲဘၣ်ဒီးအဃိန့ၣ်နီၤ ကစၢ်ယွၤအိးထီၣ်က့ၤတၢ်ဆိၣ်ဂ့ၤအကျဲဒ်လဲၣ်န့ၣ်နီၤ, အပျဲၢ်ဖိဆဲန့ၣ် တနီၤလဲၤတုၤလၢထံဂၤကီၢ်ဂၤဒီး ခဲဒုးတအိၣ်လၢၤနီတဂၤဘၣ်, မ့ၢ်က့ၤအိၣ်လၢသဝီ က့ၤဟံးဖိဟံးဝၤတနီၤ, ဒ်န့ၣ်ကမ့ၢ်န့ၣ်ဒီး အတၢ်ဆှၢန့ၢ်က့ၤကီအီၤကိၣ်ပှ့ၤဒ်န့ၣ်ကမ့ၢ်န့ၣ်အိၣ်, မ့ၢ်ဝံၤခဲအံၤန့ၣ် တၢ်ဆိၣ်ဂ့ၤအိးထီၣ်က့ၤအသးလၢအဂီၢ်န့ၣ်နီၤ, အသိၣ်လိဘၣ်က့ၤဝဲ အဖိဒိၣ်ဖိလၢဟံၣ်ပူၤ လွံၢ်ဂၤ, ဒီးပှၤဂုၤပှၤဂၤစှၤဂၤဖိ, ဒီးသိၣ်လိဘၣ်ဝဲဒီးတန့ၢ်တမၤန့ၢ်ဘူးလဲဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤကျဲၤက့ၤတၢ်လၢအဂီၢ်လၢဒိးန့ၢ်ဘၣ်က့ၤဝဲ, သိၣ်လိဘၣ်က့ၤတၢ်လၢ ထံဂၤကီၢ်ဂၤ လၢအမဲရကၤတနီၤ Canada တနီၤစိၤ အတၢ်ဟ့ၣ်အီၤလၢ dollar စိၤဒီး အမဲရကၤ dollar တပီၢ်ဒီးခဲအံၤန့ၣ် ပသ့လွံၢ်ကလီၢ်ဃိးကလးညါဒီး, ဒီးမ့မ့ၢ်ကွၢ်က့ၤကဒီးလၢ Canada dollar ဒီး န့ၢ်ပသ့ကဒီးသၢကလီၢ်ညါဒီး, မ်လၢ အမဲရကၤ dollar န့ၣ် ကဘၣ်န့ၢ်ဝဲလၢယဲၢ်ကလီၢ်ဘျဲၣ်, ပှၤမ့ၢ်နမ့ၢ်ဆှၢလီၤလၢကီၢ်ကၠီၣ်တဲာ်ဒီး ကီၢ်ကၠီၣ်တဲာ်မ့ၢ်ဆှၢန့ၢ်က့ၤနၤအီၤန့ၣ်န့ၢ်အါမ့ၢ်နီၤ, ဒီးအဝဲန့ၣ်ဘၣ်ဆိၣ်ဂ့ၤဒ်န့ၣ်, ဒီးထီဘိန့ၣ် ယတဲအီၤလီၤဖိမုၣ်ဧၢ နဘၣ်ထိၣ်နသးဒီးပှၤကီၢ်ပယီၤဖိနီၤ, မၤတၢ်ဒီနံၤဒီနံၤဒီလါမးန့ၣ်လီၤ, အသၢကလီၢ်ဒ်န့ၣ်လီၤ. အဃိသတးမိၢ်တဲနဘၣ်သးမံ, ဒီးအဝဲနာ်က့န့ၣ် ဆဲးကးအသးအါမ့ၢ်နီၤ, ဆဲးကးအသးဘါထုကဖၣ်ဖးလံာ်စီဆှံ, ဒီး ဟ့ၣ်မၤဘူၣ်မၤတီၢ်ဃီ ပှၤလၢအဲၣ်ဒိးမၤဘူၣ်ဝဲဆဲန့ၣ် မၤဝဲပှ့ၤန့ၢ်ဝဲ phone bill ဒ်န့ၣ်ယါမ့ၢ်နီၤ, လၢအကျိၤအကျဲဒၣ်မၤဒၣ်ဝဲလီၤ, ယနာ်တပၢၢ်ဘၣ်, ဘၣ်ဆၣ်နာ်က့န့ၣ် အဝဲဟ့ၣ်ယၤတၢ်ဆံဆဲၣ်ပူ, တဲဒၣ်မိၢ်လၢ December တလါအံၤဒုး သးလါလဲမ့ၢ်န့ၣ်ဒုး သးကဟ့ၣ်ယၤခဲလၢာ်လီၤ. ယတဲနထံၣ်နဟ့ၣ်မိၢ်နာ်ဂ့ၤ မိၢ်န့ၣ်ဟ့ၣ်က့ၤတၢ်လီၤမး, ယတဲအီၤ, ဒီးနဘၣ်ဆိၣ်ဂ့ၤလီၤမးနီၤ. အဝဲန့ၣ်မ့ၢ်စ့ၢ်ကီးတၢ်အုၣ်သးတခါလၢယလဲၤခီဖျိအီၤ, ဒီးခံဘီတဘီန့ၣ် တၢ်အုၣ်သးခံဘီတဘီန့ၣ်နီၤ ဒီးပဟံၣ်တအိၣ်ဘၣ်, ပဟဲလီၤအိၣ်တီအူခါန့ၣ်, ဘျီပဟဲဆှၢလီၤကဆီတုၤဘျီဒီး အဖံမၤမိၢ်န့ၣ် ဃုန့ၢ်ပှၤတၢ်မၤဒီး မၢပကအိၣ်လၢအဒၢး, ဒီးနက့ၤအိၣ်လၢတၢ်ဆူးခါဘျီအဒၢးတဖျၢၣ်ခိၣ်လီၤဆီဒီတဖျၢၣ်, မုၢ်နၤခီပမံဘျီပဘၣ်ကုၢ်သဒၢမုၢ်, ကုၢ်သဒၢမုၢ်လၢမုၢ်နၤခီ, ဘၣ်ဆၣ်နာ်က့ကစၢ်ယွၤတၢ်ဆိၣ်ဂ့ၤဆိၣ်ဝါခီဖျိလၢအဖံသရၣ်မုၣ်ဆဲန့ၣ် အဖုသရၣ်ပနါဒိၣ်, ယအိၣ်ဟံၣ်ဒီးယအိၣ်ကရၢၢ်ခဲအံၤန့ၣ် ယဒိးန့ၢ်ဘၣ်ကလီလၢအဝဲသ့ၣ်အအိၣ်လီၤ. ဒီးယထံၣ်ဘၣ်က့ၤလၢအဖံဒီးအဖုခံဂၤအံၤန့ၣ်နီၤ အဘျုးအဖှိၣ်လၢယဖီခိၣ်လီၤနီၤ, အဖိအလံၤဆဲးဒိၣ်ထီၣ်ဘျီဒီး တဲမးဒီးမိၢ်ဒီးမ့ၢ်တဟ့ၣ်လီၤဒီးဝံၤကီလီၤ, ဒီးဒ်အံၤဒ်န့ၣ် ဘၣ်ဆၣ်နာ်က့န့ၣ်နီၤ ယသရၣ်မုၣ်ဆဲန့ၣ်န့ၣ် ယရ့ဘၣ်အီၤမး မ့ၢ်ပှၤတဂၤလၢ အဝဲန့ၣ်တအိၣ်ဒီးတၢ်သူၣ်လီသးကွံလီၤဂာ်လီၤ. အစ့ဖိနမ့ၢ်ဟ့ၣ်အီၤတကလီၢ်န့ၣ် မၤအါထီၣ်အသီခံကလီၢ်, ဒီးဟ့ၣ်ကဒီးဆူပှၤလၢ အဘၣ်ကီဘၣ်ခဲဘၣ်ဆူးဘၣ်ဆါ ယပလၢၢ်ဘၣ်ဒ်န့ၣ်, ဒီးယမ့ၢ်ယသ့ၣ်ညါလီၤ မၤမံၤဒုး ယမ့ၢ်ဟ့ၣ်အီၤတၢ်မၤဘူၣ်မၤတီၢ်တမ့ၢ်လၢသူအီၤဝဲဘၣ်. အဃိယကျဲၤက့ၤအီၤဒ်လဲၣ်န့ၣ် ယကျဲၤက့ၤအီၤလၢဒ်သိးလၢ ပှၤမ့ၢ်ပိာ်လီၤထိၣ်ဖိအကျီၢ်ဖိ ယတၢ်လဲၤဆှၢန့ၢ်ကီးယၤနီၤ. ဘၣ်ဆၣ်နာ်က့န့ၣ် တဘျီတခီၣ်န့ၣ်န့ၣ် တပြၣ်ဒ်န့ၣ် ယတၢ်လဲၤဆှၢနီၤန့ၣ် ဘျီအဝဲ ယမ့ၢ်တၢ်လဲၤဆှၢလံဧါ, ဟ့ၣ်ဒီးထိၣ်ညၣ်တလၢ, ဟ့ၣ်နွါညၣ်တလၢ, ယတၢ်န့ၣ်ကဲထီၣ်တၢ်ကီတၢ်ခဲဒ်န့ၣ်, ဒီးယအဲၣ်ဒိးလၢ ယအဲၣ်ဒိးမၤဘျုးမၤဖှိၣ်က့ၤအီၤဖးဒိၣ်ညါနီၤ. ဒီးယတၢ်အုၣ်သးအဂၤတမံၤန့ၣ် ဖဲ 2022 န့ၣ် ပဒီပုၢ်ဒီဝဲၢ်လၢကီၢ်ဆီထံးသ့ၣ်တဖၣ်န့ၣ် ဟဲတုၤအိၣ်သကိးပှၤဘၣ်နီၤ, ဟဲတုၤအိၣ်သကိးပှၤ ဒီးတၢ်ဆိၣ်ဂ့ၤဆိၣ်ဝါလီၤနီၤ. တနီၤနီၤဒီးတုၤကဒီးလၢ 2023 ဘျီန့ၣ်က့ၤ, ဒီးတနီၤနီၤန့ၣ်အိၣ်ထီၣ်ဒံးကီး ဒီးအိၣ်လၢ အကစၢ်ငါအိၣ်ဟံၣ်တနီၤဘၣ်နီၤ, အဒ်န့ၣ်ယါမ့ၢ်န့ၣ်, ဒီးပကွၢ်ထွဲဘၣ်အီၤဂ့ၤဂ့ၤဘၣ်ဘၣ် တၢ်ကီတၢ်ခဲတအိၣ်ဒီးပှၤတၢ်နီတမံၤဘၣ်. ခီဖျိလၢပှၤအါဂၤအတၢ်ဆီၣ်ထွဲမၤစၢၤ, ခီဖျိလၢကီၢ်ခိၣ်ကီၢ်နၢ်သ့ၣ်တဖၣ် ဟဲအိၣ်သကိးပှၤ ဟဲဆီၣ်ထွဲမၤစၢၤပှၤ အဃိန့ၣ်ဒီးပစံးဘျုးဒိၣ်မးလီၤ. ဒီးဖဲလီၤမဟါကၢၣ်လၢလါအီကူးဖဲန့ၣ်န့ၣ်မ့ၢ် ဟုသးန့ၣ်လီၤစှၤ, ဟုသးလီၤစှၤ ဘၣ်ဆၣ်နာ်က့န့ၣ် ဟုသးအိၣ်, ဟုသးအိၣ်ဒံးခံထၢၣ်သၢထၢၣ်ဒံး, ဒီးဘျီန့ၣ် ဖိအကျဲးစၢးဖိအနီၢ်ယဲ ဟုသးတအိၣ်, ဟဲဟုသးတအိၣ်ဒီးဘၣ်မၤယါလဲၣ်. အန့ၣ်ဘျီဒ်န့ၣ် ဘါထုကဖၣ်လၢကစၢ်ယွၤလီၤနီၤ. ဒီးဖဲန့ၣ်န့ၣ် ကစၢ်ယွၤသုးကျဲၤတၢ်လီၤ. ယူၤဖီန့ၣ် စဲးဖိနီၣ်ဒီး အိၣ်စးဟဲထီၣ်လၢ ဘုရားကျောင်းခဏလာခဲ့အုံး န့ၣ် ဘျီယလဲၤထီၣ်, ယလဲၤထီၣ်ဘျီန့ၣ် ဟ့ၣ်လီၤယၤလံာ်ဒၢတဖျၢၣ်, ဒီးဟ့ၣ်လီၤယၤစ့တကလီၢ် မ့ၢ်ခံကလီၢ်လၢယသးပ့ၤနီၣ်. အန့ၣ်ဘျီဒီး အန့ၣ်လံာ်ဒၢအီၤန့ၣ် ဟဲခီဖျိလၢဒ့မုၣ်နီၢ်လူၢ် လၢအမိၢ်အပၢ်တၢ်သ့ၣ်နီၣ် ဒီးအဝၤတၢ်သ့ၣ်နီၣ်. ဘျီဒီးဖဲန့ၣ်န့ၣ် ယဲအီၤဒီးယမၤတကဲဘၣ်ဒီး ယစဲးဖိလၢ နဲၣ်ရွဲၣ်အိၣ် ဟဲဟံးစ့ဝဲအံၤ ပှ့ၤဟုသးခဲလၢာ်လီၤ. နတချုးပှ့ၤဒံးဟုသးဘၣ်န့ၣ် ပှ့ၤဆိလၢဆိမိၣ်မိၢ်ဟဲသး, အံၤပှၤဆှၢန့ၣ်ဆိမိၣ်မိၢ်ဟဲသးညၣ်အုၣ် မ့ၢ်အိၣ်န့ၣ် တၢ်လၢတၢ်ပှဲၤလၢအဝဲသ့ၣ်အဂီၢ်လီၤ. ပှ့ၤဆိတၢ်အဝဲန့ၣ် မ့ၢ်ဝံၤဘျီမးဒီး ပကပှ့ၤက့ၤဟုသးခဲလၢာ်, အဃိသတးမ့ၢ်တၢ်စံးဘျုးက့ၤပှၤကိးဂၤဒဲးလီၤ. ဒီးမၤကဒီးဖဲထံဒိၣ်အကတီၢ် 2024 န့ၣ် တၢ်လဲၤခီဖျိထံဒိၣ်ဃိာ်ယွၤတခါန့ၣ်နီၤ, ဒီးပတမံမီၢ်ပူၤ ခီဖျိလၢပှၤတၢ်လၢတၢ်ကစီၣ်ဟီဒုန့ၣ် ပာ်ဖျါထီၣ်ဝဲလံမ့ၢ်နီၤ, အနံၣ်ရောင်ဆင့် အနံၣ်ရောင်ဆင့် ဘၣ်ဆၣ်နာ်က့တၢ်တမၤအသးဒ်န့ၣ်နီတဘျီစိၤဒီးန့ၣ် ပှၤကညီန့ၣ်အိၣ်ဒၣ်ပီပီလီၤ. မ့မ့ၢ်ယဲဟီန့ၣ်န့ၣ် ယတၢ်အီၣ်မးတအိၣ်နီတမံၤန့ၣ် အိၣ်ယကူယကၤဆှၢဒၣ်ယဖၢနုာ်ဃာ်အီၤလၢဘီတဖျၢၣ်တဖျၢၣ်လီၤစိၤဒီး တၢခံသၢဘီန့ၣ် လဲၤထီၣ်တုၤလၢတၢ်ဖီခိၣ်လီၤ. တၢ်လဲၤထီၣ်တုၤလၢတၢ်ဖီခိၣ်ခဲလၢာ်လီၤ. ဘျီဒီး ပစိာ်ထီၣ်တသ့လီၤဘၣ်လၢ city ခိၣ်မနုၤမတၤန့ၣ်ယါန့ၣ်မ့ၢ်လီၤ ပစိာ်ထီၣ်တသ့ဘၣ်. ထံဒိၣ်ဘျီ ဖဲက့ၤကွၢ်ဘျီပတၢ်ပိာ်ထံ ဘၣ်ဆၣ်နာ်က့ဒီး ကစၢ်ယွၤအဘျုးအဖှိၣ်လီၤ ပဃ့ထီၣ်န့ၣ် ပတမုၢ်လၢ်တၢ်နီတမံၤဘၣ်. ဘၣ်ဆၣ်နာ်က့တၢ်တိစၢၤမၤစၢၤဟဲနီၤ, တၢ်တိစၢၤမၤစၢၤဟဲ ပှၤကညီသ့ၣ်ညါပှၤတသ့ၣ်ညါပှၤတၢ် ပဝဲပတၢ်အိၣ်ဖှိၣ်အီၤန့ၣ်ဆံးလီၤနီၤ, မံၤတဟူသၣ်တဖျါကီးဘၣ်ဆိဒီး ပှၤသ့ၣ်ညါပှၤစှၤကီး, အဃိသတးန့ၣ် ဘၣ်ဆၣ်နာ်က့န့ၣ် တၢ်ဆိၣ်ဂ့ၤဆိၣ်ဝါန့ၣ်ဟဲလီၤ. ဒီးလၢတၢ်တပာ်သူၣ်ပာ်သးန့ၣ်မ့ၢ်လၢ KKBCSC န့ၣ် အဝဲ ယဖိဒိၣ်ခွါန့ၣ်ကဲလံာ်စီဆှံကၠိခိၣ်ဖဲန့ၣ်လၢ ဘဲကျိးဖဲန့ၣ်, ဒီးအဝဲဆဲးကျၢယၤ phone ဒီး လၢ messenger တဲညါဒီး သးကဆှၢလီၤတၢ်မၤဘူၣ်အကလီၢ် 50 ဒီး လၢသုတၢ်အိၣ်ဖှိၣ်အဂီၢ်ဒီး တီအူန့ၣ်ဒီး သးသ့ၣ်ညါဒၣ်မုၢ်တြီၢ်သီတၢ်အိၣ်ဖှိၣ်ဒီးဆီတံၢ်သီတၢ်အိၣ်ဖှိၣ်ခံဖုလီၤဒီး အီ ဒ်န့ၣ်အဒိတၢ်ဘျုးတၢ်ဖှိၣ်လီၤ. ယတဲ ဘျီဒီးဆှၢလီၤဝဲ ယလဲၤထုးထီၣ်စ့ ယဟဲက့ၤက့ၤ ထူလိာ်ပာ်ဘျီ တဲဝဲဒၣ်ဒီး နလဲၤသ့ၣ်ညါလိာ်ကီးနသးဒ်လီၤ. ယတလဲၤသ့ၣ်ညါလိာ်သးဒ်လီၤဒီး ပဖျိထီၣ်ကီးကၠိလၢ KKBC ကၠိဒီး ဘျီဒီးအဝဲတဲအီမ့ၢ်ဧါ ဘျီဒီး အဃိသတးန့ၣ် စံးဘျုးဘၣ်က့ၤစ့ၢ်ကီး KKBSC တၢ်ခိၣ်နၢ် သရၣ်သမါ ဘၣ်မူဘၣ်ဒါ ကိးဒံကီးနီၢ်ဂၤဒဲး ဃုာ်ဒီးပှၤလၢဆီၣ်ထွဲမၤစၢၤပှၤဒိၣ်ဆံးပြံသွါ ပကိးထီၣ်ယၢၤထီၣ်က့ၤတလၢာ်ဘၣ် တၢ်မၤစၢၤဟဲဒီဒူၣ်ဒီထၢ ဟဲတုၤလၢညါတဘိရၣ် ဖိခွါဒၣ်တံၤအသကိးသ့ၣ်တဖၣ် ဆူၣ်ဆူၣ်န့ၢ်န့ၢ်ဒီဒူၣ် ပမ့ၢ်ဘၣ်စံးဘျုးကိးထီၣ်ဒုး တၢ်ဆၢကတီၢ်ကလဲၤအသးဖးယံာ်လံ. ယတၢ်အုၣ်သးတဂီၤညါ မ့ၢ်ယံာ်တစဲးန့ၣ် ဃ့လၢသုကဝံသးစူၤဘၣ်ယၤဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ကအါတစဲးဖိ ကထီတစဲးဖိသ့ၣ်သ့ၣ်ဘၣ်နီၤ. သရၣ်ဒိၣ်နီၤ နနၢ်ဖိလိနီၤ တၢ်ဘျုးဒိၣ်မးလီၤ. ဒီးတၢ်အုၣ်သးကတၢၢ်တခါဒုး ယကွဲးယယီၢ်ဒ့လီၤနီၤ. ယကွဲးယယီၢ်ဒ့တခါဒုး ပှၤစိတ်ဝင်စားဝဲလၢ်လီၤ. ယကစၢ်မးယတစိတ်ဝင်စားဘၣ်. လီၤ မိၢ်ထူဒီးယတံၤသကိးသ့ၣ်တဖၣ်တဲဒၣ်လၢ နဘၣ်အုၣ်နသးနီၤ. မိၢ်ထူစိၤတဲယၤ နီၢ်မိၢ်ဧါနီၤ နဘၣ်လဲၤအုၣ်နသးနီၤ ယကအဲၣ်ဒိးကနၣ်နအုၣ်နသးဒီး တဲဝဲဒၣ် ယတအုၣ်မ့ၢ်မ့ၢ် ယကလဲၤအုၣ်ယသး ဒီးယတၢ်အုၣ်ယသးန့ၣ်နီၤ သုသ့ၣ်ညါလီၤ. ယစးထီၣ် ယယီၢ်ဒ့ ယတူၢ်ဘၣ်တၢ်ဆါယီၢ်ဒ့န့ၣ်လၢ 2016, 2007, 2008 လၢန့ၣ်ကဒၣ်လံန့ၣ် တူၢ်ဘၣ်လၢဖိသၣ်လံၤန့ၣ် တစဲးတစဲးဖဲန့ၣ်နးဒီး ဘၣ်ဆၣ်နာ်က့န့ၣ် ယတူၢ်ယသးယလဲၤမၤလီၤဒ်န့ၣ်လီၤ. ဒီးယဒ်သိးဒီးယကကွဲးဘၣ်ကါဘၣ်ယသးအဂီၢ်န့ၣ် ယဘၣ်လဲၤခီဖျိဘၣ်ပဲတြီ 16 ဘ့ၣ်, ကသံၣ်သရၣ် 16 ဂၤ ဒီးယလဲၤခီဖျိနီၤ ဒီးအဝဲသ့ၣ်ဟ့ၣ်ယၤကသံ ယအီကသံနီၤ, ဒ်န့ၣ်ဒီးဝံၤလီၤနီၤ, ဒီးယတၢ်န့ၣ်တနာ်ကီထဲန့ၣ်ကီဘၣ်ဒီး ယအဲၣ်ဒိးလၢအဘျါဘၣ်နီၤ, ယအဲၣ်ဒိးလၢအဘျါအဃိသတးန့ၣ် ယကူစါယသး ဒ်န့ၣ် ဘၣ်ဆၣ်နာ်က့န့ၣ်နီၤ, လၢ2022န့ၣ် ယလဲၤကူစါယသးလၢန့ၣ်ပၠံၤဒီး ဒီးယဒိသးလၢတၢ်မၤမနုၤတၢ် ယကူယသးစးထီၣ်လၢ2022လါ October, November, December န့ၣ် ဒီးခံလါသၢလါလွံၢ်လါန့ၣ် လဲၤမၤမၤလီၤ ဘၣ်ဆၣ်နာ်က့န့ၣ် တၢ်လီၤဆီတအိၣ်ဘၣ်နီၤ, တၢ်လီၤဆီတအိၣ်ဘၣ်ဘျီ ယလဲၤတမုာ်လၢၤဘၣ်, ဘျီန့ၣ် ယပာ်လီၤယသးလၢ ယတကူစါယသးလၢၤဘၣ်, အိၣ်လၢကစၢ်ယွၤအစုပူၤလီၤ, ယပာ်လီၤယသးဒ်န့ၣ် ဘၣ်ဆၣ် ယပာ်လီၤယသးလီၤ ဘၣ်ဆၣ်နာ်က့ 2023န့ၣ် ယလဲၤထီၣ်လၢက့ၤတူန့ၣ် ယလဲၤဆဲးကသံၣ်တဘျီဒံး, ဘၣ်ဆၣ်နာ်က့ဒီးယတၢ်န့ၣ် တကိညၣ်ဂီဘၣ်, ဒီးတလီၤဆီလၢၤဘၣ်မး, တလီၤဆီလၢၤဘၣ်အဃိသတးန့ၣ် 2023န့ၣ် ယပံး ယခီၣ်ပံးယသး ယလဲၤယက့ၤယဖံးမၤလီၤဒ်န့ၣ်လီၤ တီဟုသးတီလွဲတတံလီၤ, ဒီးယဒီးဒ်န့ၣ်ဆါဒိၣ်ထီၣ်ဒိၣ်ထီၣ် တုၤလၢ2024ထီၣ်ဘျီဒုန့ၣ် နးထီၣ်ဘၣ်နီၤ, နးထီၣ်ဘျီယကစၢ်တဂၤဒၣ်ယဲန့ၣ် ယခးစါဘၣ်လၢယယီၢ်ဒ့ဒုန့ၣ် ယမ့ၢ်ကွဲးအီၤဘၣ်ဒီးယတၢ်ကကိညၣ်လီၤ ယတူၢ်ဘၣ်လၢ ယယီၢ်ဒ့တကမီၤတကမီၤန့ၣ် စဲဘူးလိာ်အသးလံ, စဲဘူးလိာ်အသးလံ, ဘျီဒုန့ၣ် အဆိကတၢၢ်န့ၣ် ယပာ်လီၤယသးလၢယကပျးကဒါက့ၤကဒီးယသးလီၤ. ဖဲန့ၣ်ယလဲၤတုၤလၢ KKBC တၢ်ဆါဟံၣ် ဒီးဒ်ယအုၣ်တ့ၢ်ယသးလၢအပူၤကွံာ်လီၤမ့ၢ်နီၤ, ဖိဒိၣ်မုၣ်သရၣ်မုၣ်ထူခုၣ်န့ၣ် အဝဲကွၢ်ယၤ မၢယအိၣ်လၢအဟံၣ်လီၤ, တမၢယလဲၤအိၣ်လၢဆ့ယိၤဘၣ်, ဒီးယအိၣ်ဘျီ ယထံၣ်န့ၢ်ကသံၣ်သရၣ်တဂၤန့ၣ် ဒိၣ်တၢ်ဂ့ၤမးဂ့ၤလီၤ, ယကလီကီပသံအီၤလၢတမ့မ့ၢ်ယဖိခွါမး, ဒီးအသူၣ်ဂ့ၤအသးဝါ, အသူၣ်ဂ့ၤအသးဝါ, ဒီးဟ့ၣ်လီၤယၤကသံၣ်ကသီ, ဒီးမၢယဒိတၢ်မၤ မၢယဟဲက့ၤအိၣ်ဘှံး, ဒီးတလါန့ၣ်လဲၤကဒါက့ၤ ဒီးယဒိကနၣ်ကလုၢ် ယဟဲက့ၤန့ၣ် ယအိၣ်ဘှံးလီၤ ယမံလီၤ ယအိၣ်လီၤဒ်န့ၣ်လီၤ. ဒီးယယီၢ်ဒ့တကိညၣ်ဘၣ်, ယအီကသံၣ်တကိညၣ်ဘၣ်, အန့ၣ်ဘျီဒု ယဆဲဘၣ်ဘျီဒု ယလဲၤ, တၢ်တဘျီန့ၣ်ဘၣ်ကဒီးလၢဖိဒိၣ်မုၣ်သရၣ်မုၣ်ထူခုၣ် ဖဲလၢ July, August တၢ်ဘၢၣ်စၢၤဖိဖဲန့ၣ်မး အဝဲဘၣ်လဲၤထီၣ်မၤလိ doctor ဘှဲၣ်လၢဘီကီး ကံၢ်မဲဒီးအဝဲလဲၤ ဒီးအဝဲတအိၣ်ဘၣ်. ဘၣ်ဆၣ်နာ်က့ အဝဲမ့ၢ်တအိၣ်နာ်က့န့ၣ် အဟံၣ်ဖိဃီဖိန့ၣ် တူၢ်လိာ်ခီၣ်ဆၢပှၤဂ့ၤဂ့ၤလီၤမ့ၢ်နီၤ. အထံၣ်နီၣ်ဂံၢ်အီၤန့ၣ်လဲၤဆှၢ, ဘျီပထံၣ်လိာ်ပသးဒီးသရၣ်, ဘျီသရၣ်အီၤတဲဝဲဒၣ်လၢ ဒိသးလၢ်တၢ်မၤ, မ့ၢ်လိာ်ကွဲးလိာ်ကါဒီးသးကမၤ, ဒီး ဆ့အီၤမသးပူၤလၢ်, ယတီယအီၤ, တကိညၣ်ဘၣ်, ယတီသရၣ်, ဒီးတကိညၣ်ဘျီဒုဒီး တဟ့ၣ်လီၤလၢယၤကသံၣ်, တဟ့ၣ်လီၤလၢယၤကသံၣ်ဘျီဒုဒီး တဲဝဲဒၣ်က့ၤဒိသးလၢ်တၢ်မၤ, ဘျီန့ၣ် မၢယလဲၤဒိသးလၢ်တၢ်မၤလၢ တၢ်ဆါဟံၣ်လၢဝ့ၢ်ပူၤန့ၣ်မ့ၢ်နီၤ, လၢရွှေလမင်းတၢ်ဆါဟံၣ်ဧါ, အန့ၣ်ဘျီဒု ယဆဲးအီၤ phone လၢရွှေလမင်းဘျီတဲဝဲဒၣ်လၢ 18 သီမးဒီး 18 သီဒီး ပအိၣ်ပသုဝ့ၢ်တကူၣ်ဟးဒုးပအိၣ်တကဲ, ဘျီဒု ဒီးတဟ့ၣ်လီၤယလၢယၤကသံၣ်ဘျီ ယဆိကမိၣ်တဘၣ်လၢၤဘၣ်မ့ၢ်နီၤ, ယတအီဘၣ်ကသံၣ်ဆိဒီး ယအိၣ်ဘၣ်စ့ၢ်ကပျဲၢ်ဧါနီၤ, အန့ၣ်ဘျီဒု အန့ၣ်ဘျီဒုဒီး ယဒွးအီသးလၢ်တၢ်မၤဟးဒု ယကက့ၤဒိလၢ နေပြည်တော်လီၤမ့ၢ် ပအိၣ်နေပြည်တော်ပူၤဆိဒီး အန့ၣ်ဘျီဒုဒီး ယဟဲက့ၤ ယတချုးဟဲက့ၤဘၣ်န့ၣ် ဒ်ယအုၣ်တ့ၢ်ယသးလၢအပူၤကွံာ်လီၤန့ၣ် ယသ့ၣ်နီၣ်ထီၣ် ဖိဒိၣ်တခွါ ဖဲန့ၣ်မူအဝဲဟ့ၣ်ယၤ phone number တဖျၢၣ်လၢ တဲကသံၣ်သရၣ်အိၣ်တဂၤန့ၣ် လဲၤပျးစၢ်ကွၢ်ယသး ဒီးယလဲၤပျး ယလဲၤန့ၣ် ယလဲၤဒီး အဝဲတဂၤဒီးအပှၤဆါအါဒီး နဘၣ်ဟံးဆိပသုတိာ်က့ၤဒီး တိာ်က့ၤအီၤနီၢ်ကစၢ်ဒီး ပနီၢ်ကစၢ်ဒီး ပတၢ်န့ၣ်က့ၤလၢ 16 ဂၤ ဘျီပလဲၤဘျီန့ၣ် ပဘၣ်ခီၣ်ပာ်သံန့ၣ် ဘျီယသးန့ၣ် ဒ့ဒီထီၣ်လံ ယတဲအထံၣ်နီၣ်ဂံၢ် ပကက့ၤ ယကက့ၤပျးက့ၤလၢ နေပြည်တော် လီၤမး အဝဲတဲဝဲဒၣ်လၢနမၤကလံ ဖဲန့ၣ်မုၣ်ကီၤလံၢ်န့ၣ် စးထီၣ်မၤတၢ်လီၤ မုၣ်ကီၤလံၢ်တဲက့ၤအီၤ က့ၤအီၤ က့ၤအီၤ မုၣ်ကီၤလံၢ်န့ၣ်မၤနီၢ်ကီၢ်တၢ်လီၤ ဘၣ်ဆၣ်နာ်က့ယအိၣ်ပ့ၢ်အီၤလီၤယသးလီၤ အိၣ်ပ့ၢ်ယသးဘျီဒီး ယထံၣ်လိာ်ယသးဒီး ဘျီယတဲ ယကွၢ်မး လၢသရၣ်န့ၣ် လၢထံၣ်ထီၣ်ပှၤတဘျီဃီန့ၣ် မဲာ်မုာ်နါဆၢမးဒီး အသးသိးယထံၣ်ဘၣ်ကစၢ်ခရံာ်အမဲာ်ဃံလၤယၤမ့ၢ်န့ၣ် ဘျီဒီး ယတဲအီၤ ဆရာယဲ ဆရာန့ၣ်တခါတွ့ဖိယၤ ဒီမှာ ထိုင်တာခါနာတာသေတော့မယ် အဝဲတဲ နင်ဘယ်လောက်ထိုင်နိုင်တယ်ဆိုတာ ငါနင့်ကိုစမ်းကြည့်တာ ဘျီဒီး အဝဲတဲန့ၣ်ဘျီတဲယၤ ဘျီဒုန့ၣ် တဲဟ့ၣ်လီၤယၤကသံၣ် ဘျီဟ့ၣ်လီၤယၤ မၢယမၤလေ့ကျင့်ခန်း မသက်သာရင်ပြန်လာခဲ့ ထဲန့ၣ်လီၤအတၢ်ကတိၤဖိတခါန့ၣ်မး ယယီၢ်ဒ့တဘိန့ၣ် လဲၤညီကသံၣ်ဘျီန့ၣ် မၤသးသုပှၤဆဲးလီၤထုံးစ့န့ၣ် ဟါမၢ်လီၤ အန့ၣ်ဘျီယဟဲက့ၤဘျီန့ၣ် ယလဲၤခါန့ၣ် ယလဲၤ ambulance ယတထံၣ်နီၣ်ဂံၢ်ယီၤဒ့မ့ၢ် လုံးဝ တဆါလၢၤဘၣ်, ပကက့ၤဒိး line ကါလီၤ, ပဟဲက့ၤဒိး line ကါ, ဒီးပဟဲက့ၤတုၤ, ဒီး တၢ်မၤတံာ်တာ်, တၢ်တံာ်တာ်န့ၣ်ဟဲထီၣ် ဘၣ်ဆၣ်နာ်က့န့ၣ် ယလဲၤဒိစိသး line တၢ်မၤလၢ နေပြည်တော်, နေပြည်တော် န့ၣ် နလဲၤဒိသး line တၢ်မၤန့ၣ် သရၣ်န့ၣ် နလဲၤန့ၣ် သံကွၢ်နၤတဘျီဃီလီၤ, နလဲၤပျးနယီၤဒ့န့ၣ် သံကွၢ်နၤတဘျီဃီလီၤ, သး line တၢ်မၤ ယဲဘံဘံလၢ အဝဲတဲလီၤနၤဒ်န့ၣ်လီၤ, အဲၣ်ဒိးကွၢ်လီၤ သး line တၢ်မၤတဘ့ၣ်န့ၣ်လီၤ. အန့ၣ်ဘျီ ယလဲၤဒိစိသး line တၢ်မၤလၢ နေပြည်တော် ဒီး ပမၤန့ၢ်တနံၤဃီဒီး ပဟဲက့ၤ, ပဟဲက့ၤဒီး ပသးလဲၤလီၤပျးပသးဒီး ထံဒိၣ်ဃိာ်ယွၤထီၣ်ကဒီးနီၤ, ထံဒိၣ်ဃိာ်ယွၤထီၣ်ကဒီးဘျီဒီး လဲၤကဒံလဲၤကဒါလၢဟးလၢထံကျါမၤပိာ်ထံဧါမနုၤ, မၤဘျီဒီး ယီၤဒ့န့ၣ်ဆါထီၣ်ကဒီးလီၤနီၤ, ယီၤဒ့န့ၣ်ဆါထီၣ်ကဒီးဘျီ လဲၤလီၤ, လဲၤလီၤလီၤ, ဘျီယလဲၤဒၣ် ယတလီၤဂာ်ပှၤဆါဧါ, ယဒီး ယကိးန့ၣ် ယကိး ambulance လၢ ဝ့ၢ်ပူၤလၢ ပရဟိတလၢကၠီၤသူရအကါန့ၣ်, ဘျီအဝဲထံၣ်ဧါဘျီ လူနာ ဘယ်မှာလဲ, ယတဲ လူနာ ကျမပဲ လူနာ ဖလါဖလါပဲ, ငါတို့ကားစီးနေတဲ့လူနာတွေကတဲ့ ဒီလိုမဟုတ်ဘူးတဲ့, ဟိုဥစ္စာ တကယ်ကိုမသွားနိုင်မလာနိုင်, ကိုယ့်ကိုကားရလူနာတွေတဲ့, အိမ်စီးကားပဲစီးသွားလိုက်ပြီးရော, ယသးန့ၣ်ဘၣ်ဒိပသ့လီၤ, ယသးန့ၣ်ထီၣ်ပသ့လီၤ, ယသးဟီက့ၤကွံာ်အီၤ, ဘၣ်ဆၣ်နာ်က့ဒီး တဂ့ၤဘၣ်ဒီး ယတဲ အမိုးမထိုင်နိုင်လို့ပါ, ဘျီဒီးလဲၤရှဲယၤ လဲၤရှဲယၤတုၤဘျီ ယလဲၤထံၣ်သရၣ်ဒီး ယတဲအီၤသရၣ်, ယတဲအီၤ ယထံၣ်တဘျီဃီ တဲထီၣ်လၢကဒ့ခိၣ်ဒီး ဘျီကွၢ်ယမဲာ်ကွၢ်ဝဲဒၣ်ယလံၤ, ဘျီ အပှၤဆါလီၤလံလီၤ ဆိုတော့ ယတဲဆရာလို့ ကျမ ဒီတစ်ခေါက်လာတာ ကျမ ရောဂါမပျောက် ကျမတောင်ငူမပြန်ဘူးနော်, အဝဲမၤညီ ဟဲ နင်ဘယ်မှာသွားနေမှာတုံး, ယတဲအီၤလၢ အင်းစိန်မှာ အသိတွေရှိတယ်, ဟုတ်လားတဲ့, အန့ၣ်ဘျီဒီး ကွၢ်ယၤဘျီ ယထုးထီၣ်န့ၢ်အီၤသး line တၢ်မၤ မနုၤမတၤ, ယတဲအီၤ ဆေး တဲဆေးမသောက်ဘူးလား, ယတဲအီၤ ဆေးသောက်တာလည်း မသက်သာတော့ဘူး, ဘျီအဝဲကွၢ်ယသး line တၢ်မၤဘျီဒီး ကွၢ်ယမဲာ်ယနါန့ၣ် တၢ်ပဟဲပလဲၤဒီး တၢ်တီသးမ့ၢ်အိၣ်တဲာ်နီၤ, ကွၢ်ဆိကမိၣ်ဝဲပကွဲးပသးတန့ၢ်ကီးဘၣ်သၢနီၤ, ကွၢ်ဝဲသး line တၢ်မၤဘျီဒီး တဲဝဲဒၣ်လၢ ဟိုဥစ္စာ မူလီတွေက ဈေးတအားကြီးတယ်တဲ့, အမိုးခါသုံးဆင့်ပျက်စီးနေပြီတဲ့, နယီၤဒ့န့ၣ် ဟးဂီၤလၢသၢပတီၢ်လံ, နကဘၣ်ထိလီၤမူလီဃုဖျၢၣ်ညါတဲ့, နဆေး ဆေး ခီပညီအပှ့ၤဒိၣ်မးနီၤ, ဘျီယကွၢ်ထီၣ်မဲာ် ယတဲ ဆရာ ကျမကိုးကွယ်တဲ့ဘုရားသခင်ကလေ မလုပ်ပေးနိုင်တာ ဘာမှမရှိဘူး, သူလုပ်ပေးနိုင်တယ်, ကျမမှာပိုက်ဆံမရှိပေမဲ့လည်း သူလုပ်ပေးနိုင်တယ်, ဘျီအဝဲကွၢ်ယမဲာ်ဘျီဒီး အမဲာ်ဂၢၤ, အမဲာ်ဂၢၤဘျီဒီး ကွၢ်လိာ်တဲလိာ်အသးဒီးအသကိးတဲဒၣ် ကွၢ်ဝဲမးနီၤ, ဝဲတဲ ငါတို့အမြန်ပဲလုပ်ပေးလိုက်တော့မယ်တဲ့, အန့ၣ်ဘျီဒီးတဲ ကျွန်တော်ခွဲပေးမယ်နော်တဲ့, ဒီးအဝဲတဲကဒီးယၤတခါ ဟိုဥစ္စာ တစ်ခုခုဖြစ်မှာ မစိုးရိမ်နဲ့နော်, ကျွန်တော်တာဝန်ယူတယ်တဲ့, ဟိုဥစ္စာ အန့ၣ်လေတဲ့ ငါနဲ့တွေ့တာနဲ့ ကံကောင်းတယ်နော်တဲ့, ငါလေတဲ့ တကယ် ကျောရိုး specialist ပေါ့နော်, ဘၣ်ဆၣ်သနာ်က့ ငါ့နာမည်နဲ့ ငါခွဲလို့မရဘူးနော်တဲ့, တၢ်အဝဲမၤ CDM န့ၣ် ငါ့နာမည်နဲ့ ငါနင့်ကိုခွဲလို့မရဘူးနော်, လီၤကွဲးလီၤဝဲ အသကိးအမံၤတဂၤ ဒေါက်တာနိုင်ထွန်းလင်း, ယတဲ ဒေါက်တာနိုင်ထွန်းလင်းက ဒီတစ်ယောက်လား, အတၢ်အိၣ်ဖှံဧါ, တဲမဟုတ်ဘူးတဲ့, အန့ၣ်ဘျီဒီး နမၤလဲၤကွဲးနသးလၢတၢ်ဆါဟံၣ်ဖဲလဲၣ်, တၢ်တီသးမ့ၢ်အိၣ်တဲာ်န့ၣ်, ယတဲဆၢ စကူရာ, ဟုတ်တယ် ဟုတ်တယ် ဘျီဒီး အမြန်ပဲလုပ်ပေးလိုက်တော့မယ်တဲ့, ဟိုဥစ္စာဒီး မၤဂၤတလါဒီး လါဒိၣ်လါပှဲၤ သီတင်းကျွတ် အနွံန့ၣ်, အန့ၣ်ဘျီ ယလဲၤပျးသးလါထီၣ် 8 သီ, လါထီၣ် 9 သီဘျီန့ၣ်ဒီး ယအိၣ်ဘှံးအသးလါထီၣ် 10 ဒီး တဲဝဲဒၣ်လဲၤထီၣ်တၢ်ဆါဟံၣ်န့ၣ် လဲၤလၢ 12 နာရီနောက်ပိုင်းမှာသွားနော်တဲ့, မနက်ပိုင်းသွားရင်တဲ့, ဟိုဥစ္စာ တစ်ရက်စာပေးရတယ်တဲ့, အဝဲမၤလိာ်ယၤဘျီ, ယလဲၤ သီ 10 သီ, တၢ်ဆိၣ်ဂ့ၤလီၤနီၤ, ယဖိမုၣ်စီဆှံစီဃီဘၣ်လၢဝ့ၢ်တကူၣ်ဒီး ယကူယဒိၣ်လၢဝ့ၢ်တကူၣ်ဒီး အံးထွဲကွၢ်ထွဲဆှၢထီၣ်ဆှၢလီၤယၤလၢ ဒ်သ့ဒံးမ့ၢ်နီၤ, အန့ၣ်ဘျီယလဲၤ, ယလဲၤဘျီဒီး လၢယလဲၤတုၤတဘျီဃီန့ၣ် ကွၢ်ဝဲယလံာ်မနုၤအသ့ၣ်ညါဝဲလံန့ၣ်, သရၣ်ဟီန့ၣ် ဆဲးပာ်ဖိလံ, 10 ရက်နေ့ 6 နာရီ ကျွန်တော်ခွဲခန်းယူမယ်နော်န့ၣ် ဆဲးဝဲဖိလၢယမဲာ်ညါလီၤန့ၣ်, အန့ၣ်ဘျီဒီး ဟ့ၣ်လီၤဃာ်ဝဲယ phone number မနုၤမတၤလၢ စကူရာနာ်က့န့ၣ် ဆဲးယၤဖိ, ဟုတ်တယ်, booking ယူထားမယ်, အခန်းယူထားမယ်, ဘယ်နှစ်သောင်းတန်ယူမလဲ, ခုနစ်သောင်းတန်, တစ်သိန်းခွဲ, နှစ်သိန်းရှိတယ်တဲ့, ယတဲမ့ၢ် ခုနစ်သောင်းတန်ပဲယူမယ်လို့, ဘျီဒီးအဝဲမၤနီၢ်ကး ဘျီယလဲၤဘျီဒုဒီး ပှၤထိၣ်ယဲန့ၣ် ပှၤစ့န့ၢ်က့ၤယၤလၢအခီၣ်ထံးခဲလၢာ်လီၤ. ဘျီဒုန့ၣ် ယဖိတဂၤန့ၣ် ဘၣ်လဲၤလၢ counter လၢပှၤရှဲစ့စရီ, ဘျီန့ၣ်အဝဲ အခီၣ်ထံးအီၤသရၣ်တဲယၤလၢ 80 ဝန်းကျင် လီၤဒီး ကုန်မယ်နော်, အန့ၣ်ဘျီဒီး ယဖိန့ၣ်က့ၤဃ့ၢ်တဲယၤ ဖိမိၢ်ဒီး ပှၤဃ့ဝဲစဘီငွေအကလီၢ် 90 ဒီး ယတဲဒီး 90 ဒီးဟ့ၣ်လီၤမး စ့ပာ်ဒီဒူၣ်ဒီထၢဒီး အန့ၣ်ဘျီဒု ယကစၢ်န့ၣ် ပှၤ check ကွၢ်က့ၤယၤတခါတခါ အနီၢ်နီၢ်ယၤအီၤန့ၣ် သွေးကြောကျဉ်ရောဂါအိၣ်, ယတတဲဘၣ်, ယတတဲဘၣ် ဘၣ်ဆၣ်နာ်က့န့ၣ်တုၤလၢ သရၣ်ဟဲကွၢ်ယၤဘျီဒုန့ၣ် တဲယၤနၤန့ၣ် သွေးကြောကျဉ်ရောဂါအိၣ်တစဲးနီၤ, နာ်က့တအါဘၣ်, နမ့ၢ်ဒုးအီၤနဆၣ်န့ၣ်ဒီး နတၢ်သက်သာလီၤမးနီၤ. အန့ၣ်ဘျီဒီး ဃုနၣ်ရံၣ်တချုးဘၣ်ဒီး ဟးခီယ cell phone လၢ သရၣ်တဂၤအိၣ်ဒီး အဝဲအမါ သရၣ်မုၣ်နါစၢ်လါန့ၣ်နီၤ, သရၣ်အီၣ်သးနဲၣ်အမါ သရၣ်မုၣ်နါစၢ်လါန့ၣ် ဟဲဘါန့ၢ်ယတၢ်ဝံၤဒီး ပှၤထုးထီၣ်ယၤလၢ ပှၤဆှၢနုာ်ယၤလၢခွဲခါလီၤ. ပှၤဆှၢနုာ်ယၤလၢခွဲခါန့ၣ် ပှၤကွဲးပှၤသးဆၢန့ၣ် လီၤဆူၣ်လီၤစဲးဘၣ်အၢဘၣ်သီဘၣ်သ့ယၤ, ပှၤပာ်လၢယကပၤတဂၤန့ၣ် ပှၤကွဲးအခးယဲလီၤဆူၣ်လီၤစဲး, ဘျီမ့ၢ်အဘၣ် cancer ဘၣ်ယၤန့ၣ် မ့တမ့ၢ်မ့ၢ်အဘၣ် cycle ဒ်န့ၣ် ယပျံၤပသ့တၢ်လီၤ. ဘျီဒီးပှၤကကွဲးယၤဘျီန့ၣ် ပှၤထိၣ်ကွၢ်သွေးပေါင်လၢ သွေးတိုးထီၣ်ဂ့ၤဒီး သွေးတိုးထီၣ်ဘျီ, ဒီးယတဲသွေးတိုးထီၣ်ဘှဲ တထီၣ်ဘူးနီတဘျီဘၣ်, စိတ်လှုပ်ရှားတာပဲလီၤ. ဘျီယတပျံၤတၢ် ယတဘၣ်ယိၣ်တၢ် ယတသးအုးတၢ်နီတမံၤဘၣ်. ဒီး ယနုာ်လီၤခွဲခါဝံၤဘျီ ပှၤမၤယၤဒ်လဲၣ်ဒ်လဲၣ်အီၤဒီး ယတသ့ၣ်ညါတၢ်နီတမံၤလၢၤဘၣ်. ယသ့ၣ်နီၣ်ထီၣ်လၢပှၤ ယကသံၣ်သရၣ်ဆၢန့ၣ် ယတထံၣ်အမဲာ်သးနီတဂၤဘၣ်. ဒီးယတသ့ၣ်ညါတၢ်နီတမံၤဘၣ်. ဒီးပှၤကွဲးယၤဝံၤဘျီဒုဒီး ပှၤကွဲးမၤခိၣ်ယၤဘျီ ပှၤပဲာ်လဲၤလှန်က့ၤယၤဘျီဒီး ပှၤကိးဂ့ၤဆၢထၢၣ်ယၤ ခွဲဘံဘံဒီး အခန်းထဲပြန်ပို့တော့, ဘျီဒီးပှၤဟဲက့ၤစိာ်က့ၤယၤလၢ ယခါမးနီၤ, ပှၤဟဲက့ၤစိာ်က့ၤယၤလၢယခါ, ဒီးနၤယမံတန့ၢ်ဘၣ်. ယမံတန့ၢ်ဘၣ်ဆိဒၣ်န့ၣ် တမ့ၢ်လၢ ယတၢ်ကွဲးတၢ်ကါတဘျီညါအံၤ နကွၢ်န့ၣ်လီၤဘီလီၤမုၢ်လီၤနီၤ. ဘၣ်ဆၣ်နာ်က့မး လၢကစၢ်ယွၤအဃိန့ၣ် ယတူၢ်ဘၣ်တၢ်ဆံးဆံးဖိလီၤ. ယတသ့ၣ်ညါယီၢ်ဒ့ဆါနီတစဲးဘၣ်. ယတသ့ၣ်ညါယီၢ်ဒ့ဆါဘၣ်. ဘၣ်ဆၣ်နာ်က့ လီၤဂာ်ဒ်သိးယယီၢ်ဒ့တဘ့ၣ်န့ၣ် ပှၤကျးဃာ်ဝဲလၢသ့ၣ်ဘၣ်ခီန့ၣ်မး ဃၢဒီတဘ့ၣ်ညါလီၤ. အန့ၣ်ဘျီယ cell phone လၢသရၣ်ထူထူကၠ့, သရၣ်ထူထူကၠ့တဲဝဲဒၣ် ဆရာမရဲ့ ဟုတ်တယ်တဲ့, နောက်ဖေးတစ်ပတ် လေးပင်တွေ သွားတာတောင်မှ လူကယ်ရတယ်တဲ့, ကျွန်တော်ဆိုတဲ့ ဟို တစ်လအတွင်း လမ်းမလျှောက်နိုင်ဘူးတဲ့, အိပ်ရာပေါ်မှာပဲတဲ့, ကျွန်တော့်ကိုယ် ကျွန်တော်တောင်မှ လေဖြတ်သွားပြီ မလျှောက်သွားနိုင်ဘူးလို့ ထင်တာတဲ့, ဆရာမ အခုမှ ဒီပထမရက်ပဲ ရှိသေးတယ်လေ တဲဝဲဒၣ်. ဘျီ ယမံတန့ၢ်ဘၣ် ယကွၢ်ဖိအဲၣ်ကလုၢ်ဆၢန့ၣ် မံ ပှၤခိးယၤဆၢန့ၣ် မံတဂၤတဂၤ ဘျီဒီး မုၢ်ဆ့ၣ်ထီၣ်တသီဒီး ယမၤတကဲကီနီတစဲးဘၣ်မးနီၤ, ပှၤမၢယအီၣ်တၢ်ဒီး ယအီၣ်တဘဲကီဘၣ်, ယအိၣ်ဒ်န့ၣ်လီၤ တၢ်ချၢဃၢဃၢဒီဘ့ၣ်န့ၣ်, ဘျီကသံၣ်သရၣ်ဟဲဘျီဆ့ၣ်ဒါလီၤကံဒီး ယမၤဃူယခီၣ်န့ၣ်ဘျီ သးခုဝဲမးဒီး okay ပဲဒီး, အန့ၣ်ဘျီဒီး မနက်ဖြန် လမ်းလျှောက်တော့နော် ဒီးပကွဲးပသးတသီဒီး ခဲမုၢ်ဆ့ၣ်နမၢပဟးဒ်ဒၣ်, ဒီးဘၣ်ဆၢဘၣ်တီၤဃာ်လၢဂီၤခီန့ၣ် ဘၣ်ဘျုးဖီပာ်န့ၣ် က့ၤပှ့ၤဒီးယၤ မုၢ်ဟင်းခါတခွး, တဲဝဲဒၣ် မၤဖိမိၢ်ဝဲဒီး နအီၣ်ကွၢ် ဝ့ၢ်တကူၣ်အမုၢ်ဟင်းခါတခွးယဲၢ်မၢဒီး ယအီၣ်ဝံၤတဘျီဃီဒီး ယအဲၣ်ဒိးလဲၤတဟးလီၤ, ဘျီယကၢထီၣ်ခံလဲၤလီၤ, ဘၣ်ဆၣ်နာ်က့ ယလဲၤဒီး ယကလဲၤလၢယဂံၢ်ယဘါ ယလဲၤတကဲဘၣ်နီၤ, ပှၤဘၣ်တွဲယၤယလဲၤ, ယဘၣ်လဲၤခံဘျီညါ, ယလဲၤခံဘျီညါ, အန့ၣ်ဘျီဒီး ယဟဲက့ၤအိၣ်ဘှံး ဖိအဲၣ်ကလုၢ်ကွၢ်ဘျး, အန့ၣ်ဘျီဟါခီလီၤတဲဘါယွၤဟီ, နီၤ, ယတဲဒီးဘါယွၤဒီး ဘါတကဲဒံးကီဘၣ်မး, အလါဖံဘီၣ်သိၣ်လဲၤထွဲဒီး ဘါ, ဘါကး မၤကးမုၢ်ဆ့ၣ်ထီၣ် တဲနီၤ ဘါယွၤဟီ, ဘါ, မၤဘါန့ၣ်ယဒၣ်ဟီ တၢ်ကိးမုၢ်ဂီၤဟါဟီ လဲၤအိၣ်သၢသီဝံၤဘျီဒုဒီး သၢသီပှဲၤ သၢသီတချုးပှဲၤန့ၣ် ယသ့ၣ်ညါလၢသရၣ်န့ၣ်တဲဆိပာ်ယၤလၢနဘၣ်က့ၤအိၣ်ဘှံးလၢ ဟံၣ်န့ၣ်အသီ 10 မးနီၤ, ဘျီယဆဲးဆိပာ်ကၠီဖီလၢ KBC တၢ်ဆါဟံၣ်လၢ ဖိဒိၣ်မုၣ်သရၣ်မုၣ်ထူခိၣ်အအိၣ်န့ၣ်, ဘျီအဝဲတဲဒၣ် အၣ်ထံဟဲက့ၤစ့ၢ်ကီးဒီး ဘျီဒီး အ့စ့လီၤန့ၣ်, အန့ၣ်ဘျီ မုၢ်ဆ့ၣ် Monday သရၣ်ဟဲဘျီဒု သရၣ်တဲယၤ ဆေးရုံဆင်းတော့နော်, အိမ်မှာပဲ ပြန်နေတော့နော်, ယတဲဆရာရဲ့ ကျွန်မ အခုပဲ ခွဲပြီးတယ် တစ်ရက်နှစ်ရက် နေဦးမယ်လေ, ဒီး ပှၤမးတအဲၣ်ဒိးအိၣ်တၢ်ဆါဟံၣ် ယဲယအဲၣ်ဒိးအိၣ်ဘၣ်ဒီးတၢ်ဆါဟံၣ်, အန့ၣ်ဘျီဒီး အဝဲတဲန့ၢ်ဘၣ်သံလဲၣ်ဒီး ပိုက်ဆံကုန်နေတယ် မနေနဲ့တဲ့ ပြန်ဆင်းတော့, ဒီး ယဒ်အဝဲတဲယၤအသိး ပဘၣ်ကျဲၤလီၤပသး, ဒီးကျဲၤတဲဃာ်ဝဲမနုၤတၢ်ခဲလၢာ်လံမး, အန့ၣ်ဘျီဒီး ပဘၣ်လဲၤရှင်းက့ၤကၤ အဝဲစ့မ့ၢ်ပဘၣ်ဟ့ၣ်အါထီၣ်ဆံးအါဆံးအါလဲၣ်ဘၣ်နီၤ. လီၤဒုဒီး ဖဲယလဲၤဝဲအခါန့ၣ် အဝဲဆဲးန့ၢ်ယၤဒီးသမါဒိၣ်ဖးဒိၣ်တဂၤ လၢအနောက်ပိုင်းတိုင်း ကသံၣ်သရၣ်ဖးဒိၣ်တဂၤ ဒီးဟဲမၤတၢ်ဖဲန့ၣ်ဘျီ သရၣ်ဂၤန့ၣ်ဖးဒိၣ်ဖးထီကွၢ် ဟဲကွၢ်ဒီးမ့ၢ်ဂီၤလၢ အမၤယၤလီၤတူာ်လၢ သက်သာလား အဆင်ပြေလား ပတဲကလီၤဒ်န့ၣ်လီၤနီၤ. အန့ၣ်နဘၣ်ဟ့ၣ်ဖးဒိၣ် လီၤဒု ဟဲဝဲန့ၣ်တခီဒီး ဘၣ်ဃးလၢဖိအဲၣ်ကလုၢ်ပဲကါအဲအကီ ဖိအဲၣ်ကလုၢ်ပဲအဲအကီဘျီဒီး အဝဲတဲ လူနာစောင့်တွေ အဆင်မပြေ စောင်ခြုံထားနော် လူနာကိုတော့ အေးအေးလေးထားရမယ်နော် ခွဲထားတာမို့လို့နော် အေးအေးလေးမထားရင် အနာကလေ ပေါက်သွားတယ်နော် ပြီးတော့ နောက်တစ်ခါ ပြန်ခွဲရမယ်နော် ယပျံၤသံ ဘျီဒု အသားကို ရေခဲသေတ္တာထဲမှာ ထည့်ပြီးတော့ မီးမပေးသလို ဖြစ်တယ်နော် ဘျီအဝဲတဲယၤဒ်န့ၣ်ဘျီ ဘျီဒီးယက့ၤအိၣ်လၢအဲအကီဖျၢၣ်န့ၣ် ခီၣ်ထံးတီတီလဲၣ် ယအိၣ်လၢ မ့ၢ်ဒ်သရၣ်တဲပှၤအသိးဒီး တဲယဟးစၢ်ကွၢ်နီၤ ယဟးစၢ်ကွၢ် ယဟးစၢ်ကွၢ်တဂၤ အဆင်ပြေကလီ ဘျီယဆိကမိၣ်ပကက့ၤခီဃီၤလၢ KBC စ့ခါန့ၣ် မ့ၢ်ဘၣ်က့ၤခီဒ်လဲၣ်ဘၣ်နီၤ မ့ၢ်ဘၣ်ကိး ambulance တခံသၢ ambulance န့ၣ် နကိးထီၣ်တညီကီဘၣ် တၢ်ဆါဟံၣ် ambulance ဒိၣ်အိၣ် ဘၣ်ဆၣ်နာ်က့န့ၣ် ဃ့ပှၤကဒိၣ်မး ကဃ့ဝဲ 50000 60000 ညါ ယတအဆင်ပြေ ပကက့ၤလီၤ taxi လီၤ ဘျီ ယဟဲက့ၤလၢ taxi ဘျီပဟ့ၣ်ဘၣ် 15,000 လီၤ ဖဲယထံၣ်ဘၣ်ယလဲၤဘၣ်ဖဲန့ၣ်နီၤ အဖိသၣ်လၢမၤတၢ်လၢစကူရၣ်တၢ်ဆါဟံၣ်န့ၣ် ပှၤကညီဖိအိၣ်တပူၤညါ ပှၤဟဲဆီၣ်လီၤယၤလၢ wheelchair န့ၣ် ပှၤကညီဖိလီၤ. ဖဲန့ၣ် ယထုးထီၣ်ဟ့ၣ်အီၤစ့ ဒီးယတဲအီၤ ပကွၢ်လီၤ နမ့ၢ်ပှၤကညီဝဲ အဖံနာ်က့မ့ၢ်ပှၤကညီ ဖံဟ့ၣ်နၤကိာ်ပှ့ၤလီၤ တဘၣ် ဟ့ၣ်ခူသူၣ်လီၤသးအုးကါ ပှၤကကွၢ် CCTV မနုၤမတၤဒ်န့ၣ် ကမ့ၢ်န့ၣ် ယလဲၤထီၣ်လၢကါဖီခိၣ် လၢယဟဲက့ၤတုၤဖဲန့ၣ်ဘျီဒီး ယ cell phone လၢ ဖိဒိၣ်မုၣ်သရၣ်မုၣ်ထူခုၣ်အိၣ်ဘျီ အဝဲတဲယၤ အထ့န့ၣ် ယကျဲပာ်န့ၢ်နၤခဲလၢာ်လံဒီး တၢ်ဖးလၢ်န့ၣ် ဘျီယဟဲတုၤဘျီပှၤဆီၣ်ထီၣ်ယၤလၢ wheelchair ဘျီပှၤလဲၤဖဲနုာ်က့ၤယၤလၢ OPD အခါန့ၣ် ယံာ်တစဲးကွၢ် ကိးညီမ့ၢ်န့ၣ်တစဲး ယတဲအီၤသရၣ်လၢ ယကွဲးဃာ်ယယီၢ်ဒ့ဃိ ယဆ့ၣ်နီၤယယံာ်တကဲဘၣ်နီၤ ဝံသးစူၤလီၤ. အန့ၣ်ဘျီဆှၢထီၣ်ယၤလၢအခန်းလီၤ အချ့လီၤမ့ၢ်နီၤ ဒီး ဆှၢထီၣ်ယၤ ယကွၢ်ပှၤကတဲာ်ကတီၤဃာ်န့ၢ်ယၤအခန်းကျန ဒီး ကုတင်ဟီန့ၣ် နှစ်ယောက်ကုတင်မး ဘၣ်ဆၣ်နာ်က့ အဝဲပာ်ယၤတဂၤလီၤ. တဘျီန့ၣ် အဝဲတဲဒၣ်ထံၣ် ယကဟဲပာ်ပှၤဆါဒၢးနၤတဂၤနီၤ ယတဟဲပာ်သ့ ယအိၣ်လိၤလိၤလၤလၤလီၤမး အကတၢၢ်ကတၢၢ်လီၤ ဆဲးကးဖိ အထ့ဒီး အတဟဲပာ်လၢၤဘၣ်နီၤ ဒီး အဝဲမ့ၢ်ဟဲထီၣ်ရူန့ၣ် ဟဲကွၢ်ယၤ အထ့ ဒီးမ့ၢ်စံးလီၤရူန့ၣ် ဟဲကွၢ်ယၤ အထ့ က့ၤလံနီၤ ဒီးယပလၢၢ်ဘၣ် ယလဲၤအိၣ်လၢ KBC တၢ်ဆါဟံၣ်အသီ 10 န့ၣ်မး စးထီၣ်လၢ သန့်ရှင်းရေးသမား ဃုာ်ဒီးလၢတၢ်ကသံၣ်သရၣ် ကိးဂၤဒဲးန့ၣ်မးနီၤ သူၣ်ဂ့ၤသးဝါ ဒီးမ့ၢ်ပှၤလၢအမၤကစၢ်ယွၤတၢ်မၤ ဒီး သးလါလဲဒုတဒိၣ်ဘၣ် နာ်က့န့ၣ် ကစၢ်ယွၤလုၢ်အီၣ်သးဝဲသ့ သးမၤကစၢ်ယွၤအတၢ်မၤလီၤ. တၢ်ဆါဟံၣ်အဝဲအံၤ မ့ၢ်တၢ်သးခုကစီၣ်တၢ်ဆါဟံၣ်အဃိ ဒီးယထံၣ်ဘၣ်လၢ ယဒိးန့ၢ်ဘၣ်တၢ်ကလုၢ်ကလၢ လီၤဂာ်ဒ်သိးလၢယအိၣ်ဘၣ်လၢ ချၢၣ်ဖးဒိၣ်တထူၣ်အဖီလာ်, ဒီးယကွၢ်ကဒီးသရၣ်မုၣ်ထူခုၣ်တဂၤန့ၣ် လီၤအဲၣ်လီၤကွံ, ဒီးလၢယဖီခိၣ်ဒုးသူၣ်ဂ့ၤသးဝါနီၤ, ဒီး ခီပညီန့ၣ် တၢ်ပာ်သူၣ်ပာ်သးထီၣ်ဘး မ့ၢ်ပှၤလၢအဲၣ်မိၢ်ပၢ်သရၣ်သမါအဃိ ကစၢ်ယွၤဃုထၢအီၤ, ကစၢ်ယွၤဟ့ၣ်အီၤမူဒါလၢ ဆဲးအီၤအပတီၢ်န့ၣ်န့ၣ် တမ့ၢ်တၢ်ဘီၣ်သလီၤဘၣ်နီၤ. ဝန်ထမ်းအိၣ်အဂၤ 200 နီၤ, ဒီးကသံၣ်ကသရၣ်သရၣ် ဒီးပှၤဘၣ်ထွဲဒီးအါဒံအါဂၤလၢထံဂၤကီၢ်ဂၤနီၤ, မ့တမ့ၢ်လၢကစၢ်ယွၤဃုထၢအီၤဘၣ်န့ၣ် တၢ်လီၢ်အဝဲန့ၣ်န့ၣ် နအဲၣ်ဒိးမၤနာ်က့နမၤတန့ၢ်ဘၣ်နီၤ. ဒီးကစၢ်ယွၤဆိၣ်ဂ့ၤ ပပှၤကလုာ် ဆိၣ်ဂ့ၤ ပတၢ်သးခုကစီၣ်တၢ်ဖံးတၢ်မၤဒ်န့ၣ် ပထံၣ်ဘၣ်လၢပှၤဟဲထီၣ်တၢ်ဆါဟံၣ်န့ၣ် တုၤဒၣ်လဲာ်လၢတၢ်လီၢ်တတြီၤကျဲတတြီၤဘၣ်. ဒီးမ့ၢ်တၢ်ဆိၣ်ဂ့ၤဆိၣ်ဝါအလီၢ်အိၣ်လၢဘၣ်သ့ၣ်နီၣ်လၢ တၢ်ထုကဖၣ်ထီဘိလၢတၢ်ဖံးတၢ်မၤဖးဒိၣ်တခါအံၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤတၢ်လၢထူခုၣ်ပၢ်န့ၣ်မး အဝဲန့ၣ်တကတိၤကြီတၢ်ဒီးပှၤညီဘၣ်. အဝဲန့ၣ်အိၣ်ဒၣ်အတၢ်ခါထံၣ်ထံၣ်ဖိလီၤ. အိၣ်သ့အိၣ်ဘၣ်အိၣ်ဒၣ်အတၢ်လီၤ. အိၣ်ဝဲဒ်န့ၣ် အိၣ်မူဝဲသ့ဒ်န့ၣ် ပှၤကညီန့ၣ် ကစၢ်ယွၤတ့အီၤန့ၣ် တ့အီၤဂၤမံၤဂၤမံၤလီၤ. ဘၣ်ဆၣ်နာ်က့ ပဒီမါဝၤခံဂၤန့ၣ် အဲၣ်ပှၤလီၤဆီ, မ့ၢ်ဟဲက့ၤန့ၣ် အပုၢ်အဝဲၢ်ဟံၣ်မ့ၢ်တတုၤဆိဆိ ယဲယဟံၣ်န့ၣ်ဟဲတုၤ, လၢညါအပူၤကွံာ်န့ၣ် ဟဲမံသကိးဒံးဒီးယဝၤ ဘၣ်ဘျုးဖီပာ်ဒံး, ဘျီတဲဝဲဒၣ် တဲအၣ်ထနီၣ်ဂံၢ်တဲအတၢ်တဲပၠးသးမါဒီးတဲ တၢ်ဒိၣ်မူအခံဂၤန့ၣ်မးဒီး ယဘၣ်လိာ်ယသးဒီးအီၤ, ဒီးအဝဲအဲၣ်ယၤန့ၣ် ယဲယအဲၣ်ဘၣ်စ့ၢ်ကီးအီၤလီၤနီၤ. အဃိသတးန့ၣ်ဒီး တၢ်ဝဲမ့ၢ်ယကွၢ်က့ၤန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါလၢယဂီၢ်လီၤ. ဒီးလၢယကကွဲးယသးကါယသးအဂီၢ်န့ၣ်နီၤ, ယကတီၤဃာ်ကျိၣ်စ့ဒီးယကတီၤဃာ်, တၢ်လၢယၤန့ၣ်မး မရှိမာန နီၤ, ယစ့မ့ၢ်တအိၣ်ဘၣ်ဆၣ်နာ်က့န့ၣ် ယကဃ့ယဝၤအစ့န့ၣ် လုံးဝ လီၤ, လုံးဝ လီၤ. ယကတီၤဃာ်ယသး တစဲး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 ဒ်န့ၣ်မ့ၢ်မးနီၤ. ဒီးဘျီဒီးအဝဲ လၢယကကွဲးယသးအခါန့ၣ် ယဆဲးကီးဖိမး, ယတဲအီၤပၢ်နကဟဲဧါ ယကကွဲးယသး, တဲဝဲဘၣ်ဟဲဧါ, တၢ်ကတိၤဘၣ်ဟဲဧါတဖျၢၣ်န့ၣ် လဲၤဖးယံာ်ညါနီၤ. ဘၣ်ဆၣ်နာ်က့ဒီး အဝဲဟဲကွၢ်ယၤဂ့ၤဂ့ၤဘၣ်ဘၣ် ပှ့ၤဒီးအီၣ်ဒီးအီယၤ, ပှ့ၤန့ၢ်ယၤငဲသးဖိဧါ မနုၤဧါမတၤဧါ, ကွၢ်ယၤကနၣ် သးအုးဝဲယကသံက့ၤ, သးအုးဝဲလၢယဟးတသ့ကီးဘၣ်က့ၤ, ဒ်န့ၣ်မ့ၢ်မးနီၤ. ယဟး အါတက့ၢ်ပှၤကွဲးပှၤသးဝံၤ ပှၤဟးတသ့ဘၣ်, ယကွဲးယသးဝံၤ ယဟဲက့ၤအိၣ် KBC မိၢ်ထူဆဲးယၤဖိတဲဒၣ်, ဒီးနီၢ်မိၢ်ဧါ နဟးသ့ကီး, နံၤကါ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 , တဲအီၤဒီးပဟးသ့ဧါဒီး, ဒီးပနၢ်ဟူပှၤကွဲးပှၤသးတၢ် ပှၤဟးတသ့, ပှၤဟးတသ့လဲၣ်, တဲအီၤ ဝဲပဟးသ့ကီးလီၤ, တဲအီၤ ဟးသ့ဧါဒီးမိၢ်ဂၤန့ၣ် တၢ်ယကိးလီၤလၢမိၢ်လၢန့ၣ်, ဟးသ့ဧါဒီးမိၢ်ဂၤန့ၣ်, ဘျီသးခု, ဒီးတၢ်အိၣ်ဖှိၣ်နာ်က့န့ၣ် တဆဲးပှၤတဆဲးယၤဖိနီတဂၤဘၣ်, ယဆဲးမုၢ်လၢ်ယအိၣ်တၢ်ဆါဟံၣ်မး, သရၣ်ဒိၣ်လၢ်လၢ်မ့ၢ်ဆဲးယၤဖိမး, ယကသးခုပသ့လီၤ ပှၤတဆဲးယၤဖိနီတဂၤဘၣ်, ဘျီန့ၣ် ယသံကွၢ်က့ၤမး, တၢ်ဂ့ၢ်အီၤန့ၣ်ကဲအသးဒ် ပှၤဆိကမိၣ်လၢယကအိၣ်လၢတၢ်ကွဲးတၢ်ကါဖးဒိၣ်ဒ်န့ၣ်န့ၣ်မးနီၤ, ပှၤဆဲးယၤဖိတဘူၣ်ဘၣ်, တၢ်ဂ့ၢ်အဝဲန့ၣ်လီၤ, ယသံကွၢ်က့ၤန့ၣ်, ဘျီဒီးတဲ ညါယဲပအဲၣ်ဒိးဆဲးဖိနီၤမး, ပသးဝံၤလၢ နအိၣ်လၢတၢ်ကွဲးတၢ်ကါဖးဒိၣ်အဃိသတးန့ၣ်, ဘၣ်ဆၣ်နာ်က့နီၤ လၢကစၢ်ယွၤအမဲာ်ညါန့ၣ် ယတၢ်ကွဲးတၢ်ကါန့ၣ် တမ့ၢ်တၢ်လီၤဘီလီၤမုၢ်ဘၣ်မးနီၤ, မ့ၢ်ဒၣ်တၢ်ဆံးဆံးဖိလီၤ, ယချၢဃံခဲအံၤလၢ အလီၤဂာ်ဒီးပှၤပျၢ်အီၤလၢသ့ၣ်ဘၣ်န့ၣ်မး, န့ၣ်လၢညါန့ၣ် မ့ၢ်တဲန့ၣ်ဖးဒိၣ်ယံၤညါမး ချၢဃံဒီတဘ့ၣ်ညါ, တၢ်မုၢ်လံၤဃုပျဲၢ်န့ၣ် ဃုလီၤဃုကျဲလဲၤလိာ်လီၤတုၤခဲလီၤ, အိၣ်တဘၣ်လီၢ်ဘၣ်စးဘၣ်ဒ်န့ၣ်ယါမ့ၢ်မး, ဘျီဒီးခဲအံၤန့ၣ်လၢယဂီၢ်န့ၣ် အိၣ်တ့ၢ်က့ၤဒၣ်တစဲးဖိဒံးယါမ့ၢ်လီၤ, ဒီးလၢညါယချၢဃံန့ၣ်လီၤဆၢၣ်ယဲၢ်န့ၣ်မး, နပာ်လီၤဆီဒံၣ်ကျၢၤ, နလူလီၤထံန့ၣ် ဘၣ်ဆၣ်န့ၣ်ခဲလီၤဆၢၣ်ယဲၢ်ဟါန့ၣ်တအိၣ်လၢၤဘၣ်. ယစံးဘျုးကစၢ်ယွၤလၢယအိၣ်ဒီးတၢ်ကွဲးတၢ်ကါ လၢယထံၣ်ဘၣ်သရၣ် ကီလၢကစၢ်ယွၤကတဲာ်ကတီၤ ဒ်သိးယကထံၣ်ဘၣ်သရၣ်တဂၤအံၤအဂီၢ်န့ၣ် ယဘၣ်လဲၤခီဖျိပဲတြီအါဘ့ၣ်, ဒီးတုၤလၢယထံၣ်ဘၣ်အီၤဘျီဒ်န့ၣ် ယတဲအီၤလၢ သရၣ်ဧၢ, နမ့ၢ်ပှၤတဂၤလၢကစၢ်ယွၤကတဲာ်ကတီၤလၢယဂီၢ်လီၤ, ယတဲအီၤဒ်န့ၣ်, ဒီးအဝဲတဲယၤ အဝဲတဲက့ၤဟံးကသံၣ် 3 လါအဂီၢ်နီၤ, လါ 3 လါမ့ၢ်ပှဲၤဟဲက့ၤလၢသရၣ်အိၣ်တဘျီ, နာ်က့န့ၣ် ဟဲလီၤလၢလါ January အလၢာ်လီၤ, ဟဲကူဟဲကၤဂ့ၤဂ့ၤဖိနီၤ, ယတဲဘၣ်မနုၤလီၤ, တဲပကဒိတၢ်ဂီၤ, ယတဲခဲအံၤဒိတၢ်ဂီၤတန့ၢ်ဒံးယၤ, တဲဝဲဒိတန့ၢ်ဒံးဘၣ်, လၢအဝဲအကျိာ်အကျဲနာ်က့ အောင်မြင်မှု မှတ်တိုင်တခါဒီး အဲၣ်ဒိးဒိတၢ်ဂီၤဒ်န့ၣ်လီၤမး, ယဆိကမိၣ်ဒ်န့ၣ်လီၤနီၤ, မ့ၢ်ဝံၤဘျီန့ၣ် ယအဲၣ်ဒိးတဲ ဘၣ်ဃးလၢပတၢ်သးခုကစီၣ်အဂ့ၢ်တစဲးဖိ, လၢပကီၢ်အတၢ်လီၤမုၢ်လီၤဖးအဂ့ၢ်တစဲးဖိ, ဖဲမဟါကၢၢ် ဆဲး 11 လါဘၣ်အသီ 10 ပဒ့ခွါသရၣ်ဖျိမူတဲသးလဲၤအိၣ်ဖှိၣ်လၢ EC တၢ်အိၣ်ဖှိၣ်လၢ ခွ့ၡၢၣ်မး, တၢ်လီၤတံၢ်လီၤဆဲးတအိၣ်ဘၣ်. ဒီးသးဆိကမိၣ်န့ၣ်နီၤ, မံၤတဖျၢၣ်အံၤဒီး မံၤခံဖျၢၣ်အံၤဒီး တမ့ၢ်တၢ်လီၤတိၢ်လီၤဆီကီးဘၣ်နီၤ, ဘၣ်ဆၣ်နာ်က့ဒီးတၢ်ကီတၢ်ခဲအိၣ်ထီၣ်, ဒီးဘၣ်ဃးလၢတၢ်ဂ့ၢ်ဝဲန့ၣ် ယဘါထုကဖၣ်လဲၤလိာ်, ယမဲာ်ထံလီၤလဲၤလိာ်ကီးလီၤနီၤ, ဘၣ်ဆၣ်နာ်က့ဒီး ဥစ္စာမ့ၢ်နီၤ, အတၢ်လီၤဆီဖိအိၣ်တစဲးဒုး အဲၣ်ဒိးတဲပျးဖိလံၤဒ်အံၤလီၤမ့ၢ်နီၤ, တၢ်လၢမံၤမုၢ်တြီၢ် မးအူအသံမုၢ်တၢ်ရၣ်အီၣ်အသံတြီၢ်န့ၣ်နီၤ, မ့ၢ်ဝဲဒၣ်တဘိၣ်မူ, အန့ၣ်ဒ့ခွါသရၣ်ဖျိမူ ဟဲသိၣ်လိဝဲ ထါလၢတၢ်ဒုးတၢ်အီၣ်တဘျီန့ၣ် ယကနၣ်န့ၣ် တဘိၣ်မူအထါခဲလၢာ်ဃၣ်ဃၣ်လီၤ. ဒီးအဝဲဟ့ၣ်ယၤလံာ်တဘ့ၣ်, လံာ်တဘ့ၣ်န့ၣ် ယလဲၤထၢနုာ်ဘၣ်ကဒီးလၢ ယဆှၢလီၤန့ၢ်ပှၤလံာ်အကျါဖဲန့ၣ်န့ၣ် ခဲအံၤယမၤလိာ်ကဒါက့ၤအီၤ, ဒီးမ့ၢ်ဝဲဒၣ်တဘိၣ်မူအတၢ်တဲစိၤဃာ်ဝဲ မံၤမုၢ်တြီၢ်အဂ့ၢ်, ဒီးတၢ်လၢတဘိၣ်မူန့ၣ် ပဖိပလံၤ ပမိၢ်ပပၢ်လၢကီၢ်ဆီတံၢ်ဆၢန့ၣ်နီၤ သ့ၣ်ညါခဲလၢာ်လီၤနီၤ. မ့ၢ်ပှၤလၢအိၣ်လၢ လူၤသီဖီဒ့ လူၤသီဖျးခိၣ်လၢဆီထံးတကပၤ, ဒီးအဝဲန့ၣ်အိၣ်ဖျဲၣ်ထီၣ်ဝဲဒၣ်လၢ 7 နၣ်ရံၣ်ဘျဲၣ်တစဲးလံနီၤ, ယကတဲဒံးကီတစဲး န့ၣ်ဒံးကလီၤယဲသရၣ် ဘျီဒုဒီး အဝဲအိၣ်ဖျဲၣ်ထီၣ်ဝဲဒၣ်လၢန့ၣ်နီၤ, ဒီးအဝဲန့ၣ် အတၢ်အိၣ်ဖျဲၣ်လီၤဆီ မ့ၢ်ဝဲဒၣ်အိၣ်ဖျဲၣ်ထီၣ်ဝဲဒၣ်လၢ မုၣ်ကနီၤလီၤဃီမ့ၢ်နီၤ, ပအိၣ်လၢန့ၣ်န့ၣ် ပှၤလၢပှၤမုၣ်ကနီၤန့ၣ် ပှၤဘၣ်သီၣ်ဆ့ဝါ, ပှၤမုၣ်ပှၢ်န့ၣ်ဘၣ်သီၣ်ဆ့သူ, ဒီးအဝဲအိၣ်ဖျဲၣ်ဝဲဒၣ် အဝဲဒၢထီၣ်ဝဲဒၣ်လၢဆ့မိၢ်ဝါကတၢၢ်ပူၤန့ၣ် အန့ၣ်ဖံဘီၣ်သိၣ်တဲပျးယၤမ့ၢ်နီၤ, အဖံတဲပၠးယၤ, ဒီးတုၤလၢအဝဲအိၣ်ဒၢထီၣ်ဘျီဒီး ဒူဖိသဝီဖိသ့ၣ်ညါဒီးသံကွၢ်အီၤန့ၣ် နဒၢဒီးမတၤ တဲသးဒၢလၢပှၤနီတဂၤဘၣ်. အန့ၣ်ဘျီဒုဒီး အဝဲန့ၣ်ဒီး ပှၤလဲၤမၤလီၤမၢနွံကထၢ ပှၤထိၣ်လီၤရံအီၤသၢဝီ တဘၣ်တၢ်နီတမံၤဘၣ်. တဘၣ်နီတမံၤဘၣ်ဘျီ ပှၤကွၢ်လီၤဆီနီၤ, ပှၤကွၢ်လီၤဆီဘျီဒု ပှၤတမၤလၢအီၤတၢ်နီတမံၤဘၣ်. တုၤလၢမုၢ်အလါဘၣ်ဘျီန့ၣ် ဘၣ်အိၣ်ဖျဲၣ်ထီၣ်ဘျီဒုန့ၣ် လဲၤအိၣ်ဖျဲၣ်လၢသဝီချၢန့ၣ် လဲၤအိၣ်ဖျဲၣ်ထီၣ်လၢသဝီချၢလၢ လၢဘ့ၣ်ဘၣ် လဲၤပာ်အဖိလၢတၢ် လၢဘ့ၣ်ဘၣ်ဝံၤန့ၣ်န့ၣ် အန့ၣ်ဘျီဒု အိၣ်ဖျဲၣ်အဖိဝံၤန့ၣ် တဘိဘံဝဲ တဘိဘၢဝဲ ပာ်တ့ၢ်ဝဲဒ်န့ၣ်လီၤ. ဟဲက့ၤလီၤ. ဟဲက့ၤ ဟဲက့ၤအိၣ်တတီၤဘျီသ့ၣ်နီၣ်ထီၣ်ဃီအသး လဲၤကွၢ်ကွၢ်ပှၤဂၤ လဲၤကွၢ်ဝဲအဖိဂၤမူဒီး ဖိဂၤမူလီၤ ဟဲက့ၤကိးက့ၤဝဲ ဟဲက့ၤကိးက့ၤဝဲ အန့ၣ်တဘိဘံဘိဘၢဝဲဘၣ်အဃိဒၣ်န့ၣ် ဖိသၣ်တဂၤန့ၣ် ပှၤကိးမံၤလၢတဘိမူ ဒီးတဘိဝဲ ဒီးအတၢ်မူဘျီကိးဝဲလၢ တဘိမူဘျီဒုဒီးအတၢ် တဲဒိၣ်ထီၣ်ဘျီန့ၣ်လီၤဆီနီၤ, ဒိၣ်ထီၣ်ဘျီဒီးလီၤဆီ တဲဒိတဲတဲာ်လုၢ်ထါ ဒီးပမ့ၢ်တဲဒုတလၢာ်ဘၣ်ဘၣ်နီၤ, တဲဒိတဲတဲာ်ဘၣ်တၢ်လၢသ့ၣ်အိၣ်ထါအိၣ် တဲဒိတဲတဲာ်ဘၣ်တၢ်န့ၣ် လၢထီၣ်ပှဲၤထီၣ် လၢထီၣ်ပှဲၤထီၣ်ခဲလၢာ်တုၤလၢမုၢ်မဆါတနံၤညါအံၤလီၤ. တဲဝဲဒၣ်လၢခဲကနံၣ်န့ၣ် ပှၤကဘိၣ်အီၤမံၤလၢဘျါဒံၣ်ဆ့, တၢ်ဘျါဒံၣ်ဆ့န့ၣ် တၢ်လၢဘိၣ်အီၤမံၤတၢ်လီၤ. ခဲအံၤနကွၢ်မး ပှၤဘၣ်ဘိၣ်အီၤမံၤလၢကၠိကၠိအံၤန့ၣ် ကၠိကၠိအံၤဂၤဘျါဒံၣ်ဆ့ အိၣ်အါမးနီၤ, အိၣ်အါ ပမ့ၢ်တဲတချုးလၢၤဘၣ်. ဘၣ်မတၤအဝဲန့ၣ်မၤလုၢ်မၤထါန့ၣ် တဲဝဲဒၣ် မုၢ်ဟဲထီၣ်လၢဃိာ်ကဆူၣ် ဆဲးဘၣ်ချၢၣ်ဒ့ချၢၣ်ကးတူာ်, မုၢ်ဟဲထီၣ်ဆဲးဘၣ်ချၢၣ်ဒ့ ပှၤသူခိၣ်ဖိအိၣ်တသ့, မုၢ်တြီၢ်ပူၤဘီယူၤနးယူၤ ဖီပာ်ပဲာ်ဒဲအိၣ်ဆိးသူ, အိၣ်ဆိးသူဖီပာ်ပဲာ်ဒဲ မုၢ်တြီၢ်ပူၤဘီဂဲၤနးဂဲၤ, မုၢ်တြီၢ်ပူၤအ့လံၤအ့လံၤ စီၤပၤထူယိာ်အိၣ်တသ့, မုၢ်တြီၢ်ပူၤကၠီလီၤအ့ဘီ ခိၣ်ဖၢၣ်ဘီကၠီဆူၣ်ကဒီး, မုၢ်တြီၢ်ပူၤဘီဒံးတယီ ဘူၣ်ဂ့ၤစီၣ်ဂ့ၤဆၢဆ့ၣ်နီၤ, မုၢ်တြီၢ်ပူၤဖူလဲၣ်ဖူသူ ချ့သဒံးထံတၢၢ်လီၤလူၤ, မုၢ်တြီၢ်ပူၤယီၤဃ့မဲဖီ ပှၤကဲဒိၣ်ဒံးထွံၣ်ဆ့ၣ်နီၤ ကယဲၢ်တထံၣ်မ့ၢ်တထံၣ်, မုၢ်တြီၢ်ပူၤလုၢ်လုၢ်တၢၢ်တၢၢ် ဘီမုၢ်စီၤပၤတအိၣ်လၢၤ, မုၢ်တြီၢ်ပူၤထွံၣ်အူယူၤ အခူဒိၣ်အဝ့ၢ်ကလူၤ, ခူသ့ၣ်ဒိၣ်လၢတီၢ်အူပူၤ, ဃၣ်မီၤဒိၣ်လၢတီၢ်အူပူၤ, မုၢ်ဆ့ၣ်ဆ့ၣ်အထွံၣ်အူယူၤ, မုၢ်ဟါဟါအထွံၣ်အူယူၤ, အိၣ်ယူၤမ့ၢ်တုၤမုၢ်တြီၢ်ပူၤ အကစၢ်သံအဝ့ၢ်လူၤ, မုၢ်ထီၣ်လၢပျၢၤမုၢ်ကတလၢၤ အိၣ်မူ မုၢ်အိၣ်မုၢ်လဲၤအိၣ်အနၢၤ, မုၢ်ထီၣ်ခဲမုၢ်ပယီၤ ကလဲၤအိၣ်ဒံးသးတဘျီ, ခိၣ်ဒိၣ်ဒိၣ်လၢမုၢ်တြီၢ်ပၤ, ကီၤလိာ်ဒိၣ်လၢမုၢ်တြီၢ်ပၤ, မၤယူၤသ့ၣ်ဖိကယၤဒါ, မၤယူၤဝၣ်ဖိကယၤဒါ, ပှၤသုးကီၢ်သုးကီၢ်ရၤရၤ, ပှၤကျဲၤကီၢ်ကျဲၤကီၢ်ရၤရၤ, ပှၤသုးကျဲၤတၢ်ကျဲၤမ့ၢ်သ့, မုၢ်တြီၢ်ပူၤကဲထီၣ်ဝ့ၢ်ကဲထီၣ်ချ့ချ့, မုၢ်တြီၢ်အိၣ်ဘၣ်ကီၢ်အဆၢ တဒၣ်သးလီဘၣ်ချၢ, လၢကီၢ်အဆၢနအိၣ်ဘၣ် တဒၣ်သးလီတဲာ်ဘၣ်နၤ, သံခိၣ်တနံၣ်ကၠီၣ်တဲာ်ချံ ကီၢ်ကစၢ်ဧၢမၤဃံးဃံး မှံလၢပျၢၤစံၣ်စိၤဖိလံ. အဝဲမ့ၢ်ဝဲဒၣ်တဘိၣ်မူအတၢ်တဲစိၤတဲတဲာ်ဘၣ်ဃး မံၤမၤအုအၢသံမုၢ်တၢ်ရၤအီအၢသံတြီၢ်အဂ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တဘိၣ်မူ စံၣ်စိၤတဲစိၤပာ်ဝဲလၢပတချုးအိၣ်ဖျဲၣ်ဒံး လၢမုၢ်ယဲၢ်ဖဲအမဲာ်ညါဒံးနီၤ. ဘၣ်တဲစိၤတဆီတဆီ လၢညါန့ၣ် တၢ်ကူၣ်ဘၣ်ကူၣ်သ့တအိၣ်ဃိဘၣ် တၢ်ကွဲးနီၣ်ကွဲးဃါတအိၣ်ဘၣ်. ဘၣ်ဆၣ်နာ်က့ ခီဖျိလၢတၢ်တဲစိၤဖိလံၤအဃိသတးန့ၣ် ဖိလံၤလၢအိၣ်ဘၣ်က့ၤကၠိအိၣ်ဘၣ်က့ၤကီၢ်သ့ၣ်တဖၣ် အိၣ်ထီၣ်က့ၤထါဒ်သိးမ့ၢ် သရၣ်ထူလါအ့ဧါန့ၣ် ပှၤထုးထီၣ်က့ၤထါန့ၣ်အိၣ်တဘျုးဂၤညါနီၤ. ဒီးသရၣ်တဂၤန့ၣ်ထုးထီၣ်န့ၢ်ပှၤတၢ်သးဝံၣ်လၢ 2019 န့ၣ် လၢ မုၢ်တြီၢ်ပူၤ ဘီယူၤနးယူၤ ဖီၣ်ပာ်ပဲဒဲ ဒီးအိၣ်ဆိးသူ, အိၣ်ဆိးသူ ဖီၣ်ပာ်ပဲဒဲ မုၢ်တြီၢ်ပူၤ ဘီဂဲၤနးဂဲၤ နအိၣ်ဘၣ်လၢကီၢ်အဆၢ တဒၣ်သးလီဘၣ်နချၢ, လၢကီၢ်အဆၢနအိၣ်ဘၣ် တဒၣ်သးလီတဲာ်ဘၣ်နၤ, သံခိၣ်တနံၣ်ကၠီၣ်တဲာ်ချံ ကီၢ်ကစၢ်ဧၢမၤဃံးဃံး မှံလၢပျၢၤစံၣ်စိၤဖိလံ. သးကၠီသုတုၤန့ၣ်လီၤ ထီတၢ်ဆၢကတီၢ်လၢအါ တဂၤတဘိၣ်မူတဲထါဘၣ်ဃးမုၢ်န့ၣ် တမ့ၢ်မုၢ်လၢမူခိၣ်ဘၣ်နီၤ, မ့ၢ်မုၢ်လၢအမ့ၢ်တၢ်ကိၢ်တၢ်ဂီၤအမုၢ်, လၢအမ့ၢ်တၢ်ဒုးတၢ်ယၤ တၢ်ဆူးတၢ်ဆါ တၢ်ဝံတၢ်နါ တၢ်တရဲတၢ်တခါနီၤ. မ့မ့ၢ်မုၢ်လၢမူခိၣ်လၢကစၢ်ယွၤဟ့ၣ်န့ၢ်သါပှၤဟီန့ၣ် မ့ၢ်ဝဲဒၣ် မုၢ်လၢအဟ့ၣ်ထီၣ်တၢ်ဆိၣ်ဂ့ၤ, မုၢ်အဝဲန့ၣ်မ့ၢ်တအိၣ်ဘၣ်န့ၣ် ပထံၣ်တၢ်ကပီၤတသ့ဘၣ်, ဒီးပအိၣ်မူစ့ၢ်ကီးတသ့ဘၣ်နီၤ. ဒီး မ့ၢ်ဘၣ်ဃးလၢမၤအုၣ်အသံမုၢ်တၢ်ရၤအီသံးက့ၤဖိတြီၤန့ၣ် အတၢ်စံၣ်စိၤတဲစိၤန့ၣ် ဟဲအသးဒ်အံၤ, ဟဲအသးဒ်အံၤ, ဒီး လၢညါကၢးန့ၣ် ပှၤတကိးမုၢ်တြီၤ, ပှၤတကိးမုၢ်တြီၤဘၣ်, ဒီး ပှၤကိးဒၣ်လၢ ဖးပူၤ, ဘၣ်ဆၣ်နာ်က့န့ၣ် ခီဖျိလၢတဘိၣ်မူ အလုၢ်အထါအတၢ်စံၣ်စိၤတဲစိၤအိၣ်ဘၣ်ဆၣ်ဒီး ပှၤကိးလၢမုၢ်တြီၤ, မုၢ်တြီၤ. ဘၣ်ဆၣ်သနာ်က့န့ၣ် ပမ့ၢ်ပာ်သူၣ်ပာ်သး ပမ့ၢ်ကွၢ်လၢ social media အကိးညါပူၤ ပှၤကွဲးန့ၣ် ကွဲးဝဲတဘျီတဘျီနီၤ, မၤအုၣ်အသံမုၢ်တၢ်ရၤအီသံးက့ၤဖိတြီၤတဘျီဘျီ, မၤအုၣ်အသံမုၢ်တၢ်ရၤအီသံးတြီၤတဘျီဘျီ, ဒီးတၢ်ကဲထီၣ်အသးခဲအံၤန့ၣ် ယဒွးလၢမ့ၢ်တၢ်ဆိၣ်ဂ့ၤတခါ လၢတၢ်လီၤတံၢ်လီၤဆဲးကအိၣ်က့ၤဝဲတခါခါစ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် လၢ 1950 ဘျဲၣ်ဖဲန့ၣ်န့ၣ် သုးဖိတဂၤန့ၣ် ခဲအံၤအဝဲလဲၤတုၤလၢကီၢ်ချၢလံ, အဝဲ ပှၤဟ့ၣ် အဝဲဃ့ထီၣ်ဒီးတၢ်မၤအခါန့ၣ်မ့ၢ်နီၤ, ပှၤဃ့ထီၣ်ဒီးတၢ်မၤအခါန့ၣ် ပှၤကွဲးန့ၢ်အီၤ ကီၢ်ဆၣ်န့ၣ် လူၤသီကီၢ်ဆၣ်, ကီၢ်ရ့ၣ်န့ၣ် မုၢ်တြီၤ, မၤအုၣ်အသံမုၢ်တၢ်ရၤအီသံးက့ၤဖိတြီၤ မုၢ်တြီၤကီၢ်ရ့ၣ်, ဒီးအဝဲဆှၢလီၤပၠးန့ၢ်ယၤဒီး ယကွၢ်အီၤလီၤတံၢ်လီၤဆဲး, အဃိ တၢ်မံၤတဖျၢၣ်အံၤန့ၣ် တၢ်လီၤတံၢ်လီၤဆဲးတအိၣ်ဘၣ် လၢညါလံၤလံၤလံၤလီၤနီၤ. ဒီးဘၣ်မနုၤအဃိသတးလၢမံၤမၤအုၣ်အသံမုၢ်တၢ်ရၤအီသံးက့ၤဖိတြီၤအိၣ်ထီၣ်လဲၣ်န့ၣ်နီၤ, တၢ်သးခုကစီၣ်န့ၣ်နုာ်လီၤလၢ ပကီၢ်ပူၤန့ၣ်လၢ 1888 နံၣ်, ဒီးပှၤလၢအဟဲစိာ်န့ၢ်ပှၤတၢ်သးခုကစီၣ်အဆိကတၢၢ်န့ၣ် မ့ၢ်ဝဲဒၣ်ဖုသရၣ်ဒိၣ်ခးနး, တၢ်လၢဖုသရၣ်ဒိၣ်ခးနးန့ၣ် မ့ၢ်ဒၣ်ပှၤကီၢ်ဆီထံးဖိလီၤ. မ့ၢ်ဒၣ်ပှၤကီၢ်ဆီထံးဖိလီၤ. ဒီးမ့ၢ်ဝံၤဟီဒုန့ၣ်ဒီး လၢဖးအၣ်တကပၤမ့ၢ်နီၤ, ဖးအၣ်နာ်က့သရၣ်ဟဲတဂၤ, ဒီးမၤတၢ်သးခုကစီၣ် အဃိသတးန့ၣ်ဒီး လၢကမၤမီဆူတၢ်ဖီခိၣ်အံၤန့ၣ်န့ၣ် တၢ်အိၣ်ဖှိၣ်ဆၢန့ၣ်ဘၣ်ဃးဒီးဖးအၣ်လီၤ. အဝဲသ့ၣ်အိၣ်လၢသုးက့ယဲၢ်ဟီၣ်ကဝီၤပူၤလီၤနီၤ. နလဲၤတဲအီၤလၢ နမ့ၢ်ပှၤကီၢ်မုၢ်တြီၤဖိန့ၣ် န့ၣ်တအဲၣ်ဝဲဘၣ်နီၤ. အဝဲသ့ၣ်တဖၣ်န့ၣ် မ့ၢ်ဒၣ်ပှၤ ကီၢ်ဖးအၣ် တၢ်အိၣ်ဖှိၣ်မ့ၢ် တၢ်အိၣ်ဖှိၣ်လီၤ. ဒီးမ့မ့ၢ်လၢ တၢ်ဖီခိၣ်တကတီၢ် တဟီဒုဒီး လၢညါကၢၢ်ဒု ဆီထံးမုၢ်တြီၤဒ်သိးသိးလီၤ. ဘၣ်ဆၣ်နာ်က့ဒီး ခွဲးလီၤလိာ်က့ၤအသးလၢတၢ်သးခုကစီၣ် အတၢ်ဖံးတၢ်မၤအဃိ ကဲထီၣ်က့ၤ လၢသုးက့ယဲၢ်ကိးညါပူၤန့ၣ် အိၣ်ဝဲသၢခါပူၤနီၤ, အုၣ်ဒုးန့ၣ်ယါမ့ၢ်န့ၣ်, ဒီးတၢ်လၢမံၤမုၢ်တြီၤတဖျၢၣ်န့ၣ် အိၣ်ထီၣ်ဝဲဒၣ် မၤအုၣ်အသံမုၢ်တၢ်ရၤအီသံးက့ၤဖိတြီၤတဖျၢၣ်န့ၣ် အိၣ်ထီၣ်ဝဲဒၣ်န့ၣ် ဟဲအသးဒ်အံၤ, ဒီးလၢညါတၢ်သးခုကစီၣ်န့ၣ် တၢ်လၢညါအိၣ်ထဲပှၤသုးခိၣ်ဖိ ပှၤသ့လံာ်သ့လဲၢ်တအိၣ် အိၣ်လီၤထဲတၢ်ဝံတၢ်နါတၢ်ရဲတၢ်တခါ အူလိာ်ယီၤလိာ်သး အုၣ်ဒ်န့ၣ် ယါမ့ၢ်လီၤပျံၤလီၤဖုးရၣ်, ဘၣ်ဆၣ်နာ်က့တုၤလၢတၢ်သးခုကစီၣ်နုာ်လီၤခီဘျီဒီး တၢ်ဆှၢန့ၣ်ဒီးပှၤဘျၢက့ၤကီထံမ့ၢ်နီၤ, ပဘၣ်စံးဘျုးနီၤ ပှၤကီၢ်ဆီထံးဖိန့ၣ် ပသးပ့ၤနီၣ်အဘျုးတသ့ဘၣ်. ဒီးတၢ်လၢ ကီၢ်မုၢ်တြီၤတဘ့ၣ်န့ၣ် အိၣ်သူၣ်လီၤအသး အိၣ်သူၣ်လီၤအသးလၢတြီၤသၢတြီၤအကဆူးမ့ၢ်နီၤ, ဃိာ်လိာ်တြီၤ, ဘူလိာ်တြီၤ, ဒီး ပှဲၤလိာ်တြီၤ, တြီၤသၢတြီၤအကဆူးအဃိသတးန့ၣ်ဒီး ပခိၣ်ပနၢ်တဲဝဲဒၣ်လၢ ပကယုၢ်န့ၢ်အမံၤလၢ မုၢ်တြီၤ, ကဘၣ်မ့ၢ်တြီၤလၢအမုာ်မ့ၢ်နီၤ, ကဘၣ်မ့ၢ်တြီၤလၢအမုာ် အဃိသတးန့ၣ်ဒီး အဝဲနာ်က့အိၣ်စ့ၢ်ကီးဒီးအထါဖိလီၤနီၤ. ဒီးတၢ်မုာ်လၢယွၤအဒိၣ်ကွၢ်ပှၤ လဲၤတပူၤဖျါတပူၤဖျါ, တၢ်မုာ်လၢယွၤအိၣ်ဒီးပှၤ အိၣ်တပူၤဖျါတပူၤဖျါ, တၢ်မုာ်လၢယွၤဒိးဆ့ၣ်နီၤ အီၣ်ကုၢ်အီပှဲၤနီၣ်ဒီးစီၤ, တၢ်မုာ်လံစံးတမုာ်ဒံး အိၣ်ကဒုလၢချၢခီၣ်ထံး, တၢ်မုာ်လၢပှဲၤလိာ်အကျိ ထိၣ်ချုးပှ့ၤသယုၢ်သညိ, တၢ်မုာ်အိၣ်ဖဲလဲၣ်တပူၤ အိၣ်လၢဃိာ်ဒီးပှဲၤကဆူးနီၤ, ဃိာ်လိာ်ကျိပှဲၤလိာ်ကျိကဆူးန့ၣ်မ့ၢ်ဝဲဒၣ် ပှၤအိၣ်လၢကမးမီဖဲန့ၣ်ဆၢန့ၣ် ခဲဒုးတၢ်မုာ်နီၤ, တၢ်မုာ်ထီၣ်လၢကီၢ်ကူၣ်ပှ့ၤ, ပှၤသံ, ပှၤထံမုာ်က့ၤကီၢ်မုာ်က့ၤ, တၢ်မုာ်လၢထံမ့ၢ်ပဝဲ ထိၣ်ကံၢ်ဘီပှ့ၤသီၣ်ပှ့ၤသဲ, တၢ်မုာ်လၢထံမ့ၢ်ပဝဲ တၢ်မုာ်လၢကီၢ်မ့ၢ်ပဝဲ မိၢ်ဒီးပၢ်ကဘၣ်နဲၣ်ကျဲ, တၢ်မုာ်ထီၣ်လၢမုၢ်တြီၤပူၤ တနၢ်ဟူလၢထွံၣ်အိၣ်ယုာ်, မ့ၢ်မုာ်ထီၣ်ကဒီးတဘျီ ကဘၣ်တ့ဖျီနီၣ်ဒီးစီၤ. အခီပညီခဲအံၤန့ၣ် တၢ်လၢအလီၤဖးခံဖုအံၤန့ၣ် ပှၤလၢကျဲၤဃူကျဲၤဖိးတၢ်, ပှၤလၢကဘၣ်မၤတ့က့ၤဖျီက့ၤ မၤမုာ်မၤခုၣ်က့ၤတၢ်န့ၣ် ကဘၣ်အိၣ်ထီၣ်ဝဲ, ထါန့ၣ်အိၣ်ပာ်စၢၤဝဲ, အဃိသတးန့ၣ်န့ၣ် တၢ်ကဘၣ်မၤအသးန့ၣ် ကဘၣ်မၤအသးလီၤ. အဃိသတးန့ၣ်န့ၣ် ပသးဒ့ဒီအလီၢ်တအိၣ်ဘၣ်. ထါဖိတယုၢ်အံၤန့ၣ် အိၣ်ဒီးအခီပညီလၢအမ့ၢ်ဝဲဒၣ် ပာ်ဖျါတၢ်မုာ်တၢ်ခုၣ်အဂ့ၢ်, တၢ်မုာ်တၢ်ခုၣ်မ့ၢ်တအိၣ်ဘၣ်န့ၣ် ပှၤကညီအိၣ်တသ့, ဆၣ်ဖိကီၢ်ဖိအိၣ်တသ့, ဒ့ၣ်ဖိကညးဖိအိၣ်တသ့, သ့ၣ်ဖိဝၣ်ဖိအိၣ်မူတသ့ဘၣ်. ပှၤသးပှၢ်တဲဝဲဒၣ် ဟံၣ်မုၢ်ဃီပၢၤ, ကွံမုၢ်ညၣ်ရိၣ်, ထံမ့ၢ်မုာ်ဒီးကီၢ်ပၢၤလီၤ. ဒီးအဃိသတးန့ၣ်ဒီး ကီၢ်တဘ့ၣ်အံၤ ဒ်သိးဒီးကအိၣ်ဒီးတၢ်ဃံတၢ်လၤအဂီၢ်ဒီး တၢ်မုာ်တၢ်ခုၣ်အဂီၢ်လိၣ်ဘၣ် တၢ်အဲၣ်တၢ်ကွံလီၤ. ပမ့ၢ်ကွၢ်လၢပကီၢ်မုၢ်တြီၢ်ပူၤန့ၣ် အိၣ်ထဲတၢ်ထူးတၢ်တီၤလီၤ. သရၣ်မုၣ်တဂၤသးဝံၣ်တၢ်ဒီးစံးဝဲဒၣ် ကီၢ်မုၢ်တြီၢ်ကီၢ်လၢအမုာ်, ပှဲၤဝဲဒီးတၢ်ထူးတၢ်တီၤ, ဆၢအိၣ်ဘၣ်ယဲလၢကီၢ်မုၢ်တြီၢ်တဘိယူၢ်ဃီ, နပှဲၤန့ၣ်ဒီးတၢ်ထူးတီၤ, ထူးဒီးလၢတၢ်မျးပလဲၤ, အိၣ်ကီၢ်မုၢ်တြီၢ် နမ့ၢ်နဲဒၣ် ကီၢ်ဘၣ်ဆိၣ်ဂ့ၤ, နထံဆှံဒီးခုဒိၣ်မး, ယွၤလီၤဝဲရ့ရိၤရ့ရိၤ, အဖီလာ်အိၣ်ထဲထူဒီး လၢလုၢ်ပှ့ၤဒိၣ် ဒ်စဒိဃုာ်ဒီးဝ့ၢ်ဖရဲ လၢအဂုၤအဂၤအိၣ်ဒံး, အိၣ်ကီၢ်မုၢ်တြီၢ် နထူးတီၤဃံ လၢ်ဒိၣ်မးလဲၣ်. သးအဲၣ်သုတုၤန့ၣ်လီၤနီၤ, လၢလီၢ်ခံမးကသးအဲၣ်ပၠးက့ၤသု ဒီးဒ်ပခိၣ်ပနၢ်သ့ၣ်တဖၣ် အိၣ်ဒီးတၢ်တအိၣ်အသိးနီၤ, အိၣ်ဒီးတၢ်တအိၣ်အသိးန့ၣ် ဖဲ 1935 န့ၣ် မံၤတဖျၢၣ်အံၤန့ၣ် ဘၣ်တၢ်ကိးအီၤလၢကီၢ်မုၢ်တြီၢ် မၤအုၣ်အသံမုၢ် တၢ်ရၤအီက့ၤဖိတြီၢ်, ဒီးဘၣ်တၢ်စၢဖှိၣ်အီၤဒီးခဝ့ၡၢၣ်, ဒီးပမ့ၢ်လဲၤကွၢ်လၢခဝ့ၡၢၣ် လၢၢ်ထူၣ်န့ၣ်နီၤ ပှၤကွဲးလီၤကီၢ်တဘ့ၣ်တဘ့ၣ်တဘ့ၣ်အမံၤ, ဒီးပကီၢ်မုၢ်တြီၢ်န့ၣ် မ့ၢ်ဝဲဒၣ် မၤအုၣ်အသံမုၢ်တၢ်ရၤအီက့ၤဖိတြီၢ်န့ၣ်လီၤ. အဃိသတးဒီးမံၤတဖျၢၣ်အံၤန့ၣ် ပကဆီတလဲအီၤတဘျီဃီန့ၣ်ဒီး တၢ်ဃူတၢ်ဖိးန့ၣ်တအိၣ်ဘၣ်ဘၣ်နီၤ, တၢ်ဃူတၢ်ဖိးတအိၣ်ဘၣ် တၢ်သးလီၤပလိာ်တအိၣ်ဘၣ်. ဒီးခိၣ်နၢ်လၢသ့ၣ်ညါထွဲတ့ၢ် ခိၣ်နၢ်လၢပျၢၤလၢမၤတၢ်သးခုကစီၣ်န့ၣ် ကီခဲဒိၣ်မး, ပှၤကီၢ်ဆီထံဖိလဲၤဟ့ၣ်လီၤအသးသံပှဲၤဂၤလဲၣ်န့ၣ် တၢ်စံၣ်စိၤတဲစိၤအိၣ်, ပှၤလၢဝ့ၢ်တကူၣ်ပသံၣ်လဲၤဟ့ၣ်လီၤတၢ်သးတၢ်သးခုကစီၣ် သံလၢတၢ်ညၣ်ဂၢၢ်အဃိအိၣ်ဝဲဒၣ်အါမးနီၤ. အဃိသတးန့ၣ်ဒီး ပခိၣ်ပနၢ်လၢညါသ့ၣ်တဖၣ်န့ၣ် တဒိးဘူးကဘီယူၤဘၣ်, တသူဘူးဒီလၣ်ဘၣ်. ဘၣ်ဆၣ်နာ်က့န့ၣ် အဝဲဟ့ၣ်လီၤအသးမၤဝဲတုၤလၢအသးသမူဟးထီၣ်လီၤ. အဃိသတးမံၤတဖျၢၣ်အံၤန့ၣ် ခီပညီပကပာ်တ့ၢ်ကွံာ်အီၤ ညီကဒၣ်န့ၣ်တသ့ဘၣ်. ခဲအံၤပမ့ၢ်လဲၤလၢရူမး ပမ့ၢ်တဲလၢပအဲၣ်ဒိးဆီတလဲပမံၤ ကီခဲရၣ် တညီဘၣ်, ရှုပ်ရှက်ခး တမ့ၢ်တၢ်ညီဘၣ်. ဒီးပခိၣ်ပနၢ်လၢဂဲၤလိာ်ဝဲလၢ တအဲၣ်ဒိးဆီတလဲအမံၤဘၣ်သ့ၣ်တဖၣ်ဒုဒီး အဝဲသ့ၣ်တဖၣ်ဒုဒီးတဲဒၣ်ဝဲလၢ ပှၤလၢအကဲတ့ၢ်ပခိၣ်ဒုဒီး ဒ်လံာ်ဧ့ၤဘြံၤအဆၢဒိၣ် 13 အဆၢဖိ 17 စံး, ပှၤလၢအကဲတ့ၢ်သုခိၣ်လၢအစံၣ်တဲၤတဲလီၤသုလၢယွၤအကလုၢ်ကထါတဖၣ်န့ၣ် ကွၢ်ထံအတၢ်ကျဲးစၢးကတၢၢ်တက့ၢ်, ဒီးမၤထွဲအတၢ်နာ်အခံတက့ၢ်. ဒီးတၢ်ဂ့ၢ်အဝဲတၢ်သဘံၣ်သဘုၣ်အံၤန့ၣ်အိၣ်ထီၣ်ဝဲ, ဒီးအိၣ်ထီၣ်ဝဲစးထီၣ်လၢ 2017 န့ၣ် ပခိၣ်ပနၢ်လၢ သုးက့ယဲၢ်ခိၣ်နၢ်ဆၢန့ၣ် တဲသးကဆီတလဲက့ၤသးမံၤလၢ မၤအုၣ်အသံမုၢ်တၢ်ရၤအီသံတြီၢ်, အတၢ်ဘၣ်ဆီတလဲက့ၤဝဲဘၣ်တၢ်မၤ, မၤလၢမၤအုၣ်အသံမုၢ်တဘျီဘျီ တၢ်ရၤအီက့ၤဖိတြီၢ်တဘျီဘျီ တလီၤတံၢ်တလီၤဆဲးဘၣ်မ့ၢ်နီၤ, မၤက့ၤဝဲအတၢ်ဘၣ်. ဘၣ်ဆၣ်နာ်က့န့ၣ် တဘၣ်ဃးဒီးပဝဲသူၣ်ဂ့ၤသးကျိၤသ့ၣ်တဖၣ် ပတၢ်ဖံးတၢ်မၤဘၣ်မ့ၢ်နီၤ, အဝဲသ့ၣ်အတၢ်ဖံးတၢ်မၤအိၣ်န့ၣ်ကမၤဒၣ်ဝဲ, ပဝဲပမူပဒါ ပမ့ၢ်သူၣ်ဂ့ၤသးကျိၤခိၣ်နၢ်သရၣ်သမါန့ၣ် ပဘၣ်ဆီၣ်ထွဲပပှၤကလုာ် လၢတၢ်ထုကဖၣ် ပခိၣ်ပနၢ်လၢတၢ်ထုကဖၣ်န့ၣ်မ့ၢ်ပမူပဒါ, ပအဲၣ်ပပှၤကလုာ်, ပဘၣ်ဆီၣ်ထွဲလၢတၢ်ထုကဖၣ်တဘိယူၢ်ဃီလီၤ. ခီဖျိလၢတၢ်ဂ့ၢ်အဝဲန့ၣ် တၢ်သဘံၣ်သဘုၣ်အိၣ်ထီၣ် တနီၤန့ၣ် တၢ်ဘၣ်ထွဲလၢနီၢ်ခိခိၣ်နၢ်အါဒီး အဲၣ်ဒိးပိာ်ထွဲနီၢ်ခိခိၣ်နၢ်ခံ ဒီးတနီၤဒုဒီး ဆီလီၤအသးဂၢၢ်ဂၢၢ်လီၤ. အဃိခဲအံၤန့ၣ် ကဲထီၣ်ခံဖုမ့ၢ်နီၤ, သုကသ့ၣ်နီၣ်ဘၣ်ပှၤလၢတၢ်ထုကဖၣ် ဒ်သိးတၢ်ဃူတၢ်ဖိးကအိၣ်က့ၤ ဒ်လုၢ်ပူၤထါပူၤပာ်ဖျါဝဲအသိး, မုၢ်ကအိၣ်တနံၤတၢ်ကတ့ဖျီက့ၤနီၢ်ဒီးစီ, ဒီးတၢ်မုာ်တၢ်ခုၣ်ကအိၣ်ထီၣ်က့ၤဝဲအဂီၢ် ပလိၣ်ဘၣ်တၢ်ထုကဖၣ်ဒိၣ်မးန့ၣ်လီၤ. ဒီးပမ့ၢ်ကွၢ်က့ၤတၢ်ဂ့ၢ်တခါအံၤန့ၣ် ယလဲၤကွၢ်ဆၢၣ်မဲာ်ယသ့ၣ်ညါထွဲတဘျီလၢ 2019 လါမးရှး, ဖဲန့ၣ်ကီၢ်တၢ်အိၣ်ဖှိၣ်ဘၣ်လၢမ့ၢ်ပၢၢ်ထၣ်တၢ်အိၣ်ဖှိၣ်လၢဃိၣ်လိာ်ကျိ လၢန့ၣ် ပတၢ်န့ၣ်တကပၤန့ၣ် ပလဲၤန့ၣ် ဖဲန့ၣ်တဲအါလိာ်သး ငဲငါ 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 ဘျီဒုဒီး question န့ၣ်ရဲၣ်လဲၤ ခဲန့ၣ်ခါန့ၣ် ပသရၣ်ဒိၣ်ယွၤဒုးမူန့ၣ် တကဲတထီၣ်ဒံးဘၣ် ဘၣ်ဆၣ်နာ်က့န့ၣ်ကထီၣ်လီၤ. ဒီးသရၣ်ဒိၣ် doctor တနၢ်ထူလဲၤထွဲ ထံၣ်ထွဲတၢ်ဂ့ၢ်တၢ်ကျိၤခဲလၢာ် ဒီးအဝဲန့ၣ်ဟ့ၣ်ကူၣ်ဝဲဒၣ်လၢ မံၤမ့ၢ်တၢ်အကါဒိၣ် အရ့ဒိၣ် အဃိပမၤအီၤညီညီ ပမၤအီၤ ချ့ချ့တသ့ဘၣ် ပဘၣ်မၤအီၤကယီကယီ တဲဝဲဒၣ် ဒီးအဝဲဟ့ၣ်ကူၣ်ဟ့ၣ်ဖးဝဲကစီဒီလီၤ. ဘၣ်ဆၣ်နာ်က့ခီဖျိလၢ တၢ်ဒိကနၣ်လိာ် တၢ်တဒိကနၣ်ထွဲဘၣ်အဃိသတးဒီး တၢ်ကဲထီၣ်အသးဒ်အံၤလီၤဝဲနီၤ. အဃိသတးန့ၣ်ဒီးပမၤတဘၣ်ဘၣ် တၢ်ကဘၣ်မၤအသးဒီးပတသ့ၣ်ညါဘၣ်. အဃိသတးန့ၣ် ယဲန့ၣ် ယသးကညီၤ ယအါနးဘၣ်က့ၤ question န့ၣ်ရဲၣ်ဖးဒိၣ်ညါ တဘျီယဆဲး phone လၢအအိၣ် ယသးတဲတၢ်န့ၣ် ယဟီၣ်ပသံလီၤန့ၣ် ယဟီၣ်ပသံလီၤဘျီ အဝဲဘါန့ၢ်ယတၢ် ဘါန့ၢ်ယတၢ်ဒီး ဘၣ်ဃးလၢတၢ်ဂ့ၢ်တၢ်ကျိၤဒီး ယဲယတဖံးအါပ့ၤအီၤဘၣ် ယတတဲအီၤတၢ်နီတမံၤဘၣ်နီၤ ဒီး ဂ့ၤလီၤ ဂ့ၤခဲလၢာ်လီၤ. အဃိသတးန့ၣ်ဒီး ပကီၢ်လၢသုးက့ယဲၢ်နာ်က့ဒီး မၤဘၣ်က့ၤအမံၤဒီးမ့ၢ်တၢ်ဂ့ၤလီၤ. အဂ့ၤကတၢၢ်လၢပဝဲဒုဒီး ပဘၣ်အိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်အပူၤ ပကဘၣ်ပာ်လုၢ်ပာ်ပှ့ၤပခိၣ်ပနၢ်သ့ၣ်တဖၣ်န့ၣ်လီၤ. ဒီးယအိၣ်လၢလီၢ်မံခိၣ်န့ၣ် ယဆိကမိၣ်ဒီးလၢ ထံဂ့ၢ်ကီၢ်ဂ့ၢ်တၢ်တမုာ်တၢ်တခုၣ် ဒီးယသးန့ၣ်ဘၣ်တံာ်တာ်, ယသးဘၣ်တံာ်တာ်ဘၣ်ဆၣ်နာ်က့မ့ၢ် ယမၤတၢ်မနုၤမးတသ့ဘၣ်မ့ၢ်နီၤ, ယမၤတၢ်မနုၤမးတသ့ဘၣ်သ့ဒၣ်လီၤလၢ ယဘၣ်ဘါထုကဖၣ်လီၤနီၤ, ဒီးယနာ်လၢ မုၢ်တနံၤဒုဒီး ကစၢ်ယွၤကအိးထီၣ်က့ၤတၢ်ဆိၣ်ဂ့ၤ ဒီး ပကဒိးန့ၢ်ဘၣ်က့ၤတၢ်မုာ်တၢ်ခုၣ်မ့ၢ်နီၤ, ပှၤဟ့ၣ်လီၤသးသမူဒုအါလံမ့ၢ်နီၤ, ပကဒိးန့ၢ်ဘၣ်က့ၤတၢ်မုာ်တၢ်ခုၣ်န့ၣ်လီၤ. လၢယတၢ်အိၣ်မူပူၤန့ၣ် လၢကစၢ်ယွၤအဂံၢ်အဘါန့ၣ် ယလဲၤတၢ်တသ့နီတမံၤဘၣ်. ယလိၣ်ဘၣ်သုတၢ်ထုကဖၣ်, ယစံးဘျုးဘၣ်ဆီတံၢ်သီတၢ်အိၣ်ဖှိၣ် လၢသ့ၣ်နီၣ်ယၤလၢတၢ်ထုကဖၣ် ဟ့ၣ်ခွဲးဟ့ၣ်ယာ်ယၤလၢတဂီၤညါအံၤ ယဘၣ်အုၣ်ယသးအဃိသတးန့ၣ်လီၤ. ဒီးယနာ်လၢတၢ်လၢပကွၢ်ဆၢၣ်မဲာ်ပလဲၤခီဖျိအီၤသ့ၣ်တဖၣ်န့ၣ် ကစၢ်ယွၤကသုးကျဲၤက့ၤဝဲအဂ့ၤကတၢၢ်, ကစၢ်ယွၤကမၤက့ၤဝဲအဂ့ၤကတၢၢ်လီၤ. ဒီးပဆၢမုၢ်လၢ်စ့ၢ်ကီးလၢပသရၣ်ဒိၣ်အဲၣ်လီၤလးနာ်က့န့ၣ် ကစိာ်မဲာ်စိာ်နါ ကကွၢ်ဂီၢ်မုၢ်တြီၢ်သီတၢ်အိၣ်ဖှိၣ်တဖုန့ၣ်, ဒီးမ့ၢ်ဘၣ်မၤစၢၤဒ်လဲၣ်ဒ်လဲၣ်ဒီး ဟ့ၣ်ကူၣ်ဟ့ၣ်ဖးစ့ၢ်ကီး မၤစၢၤကီးစ့ၢ်ကီး, ဒီးယအိၣ်လၢလီၢ်မံခိၣ်န့ၣ် ယဘၣ်ကဲ director ဂီၢ်လီၤ. ဒီးယမၤမ့ၢ်တသ့ဘၣ်ဆၣ်နာ်က့န့ၣ် ဟီၣ်ခိၣ်န့ၣ်သရၣ်မုၣ်ဆၢထံၣ်န့ၣ် ဟဲပၢၢ်ထီၣ်လံ ညၣ်ဘၣ်မၤဒ်လဲၣ်, ဒီးဘၣ်တဲအီၤဒ်န့ၣ် အဝဲန့ၣ် အသူၣ်အံၣ်သးဆံးသ့ဒ်န့ၣ်မ့ၢ်န့ၣ်, ဒီး တၢ်သံတၢ်ပှၢ်မ့ၢ်အိၣ်မ့ၢ်နၤယ့မ့ၢ်အိၣ်န့ၣ် ယတဲအီၤမၤလီၤဖျဲၣ်လီၤဟိတဂ့ၤနီၤ, ယမၤတကဲဘၣ်. တၢ်အိၣ်ဖှိၣ်သရၣ်နာ်က့န့ၣ် အတၢ်အိၣ်ဆူၣ်အိၣ်ချ့တဂ့ၤဘၣ်. မ့ၢ်အဝဲဆဲးဖိလံ မတၤကလဲၤဆှၢပှၤလဲၣ်, သုမတၤလဲၤဆှၢပှၤလဲၣ်, ဒီးဆဲးလီၤဖိလၢပှၤနီၣ်ကါအိၣ်မး ကျဲပာ်ခဲလၢာ်လံဒီး အိၣ်လီၤနဘၣ်တဲလၢ ဟဲအိၣ်ပှၤ, ပကလဲၤဖဲန့ၣ်ဖဲန့ၣ်, အဃိသတးပတၢ်ဂံၢ်စၢ်ဘါစၢ် ပတၢ်တလဲၤထီၣ်လဲၤထီ ပတၢ်တမူထီၣ်ဂဲၤထီၣ်သ့ၣ်တဖၣ်အိၣ်ဝဲအါမး, အဃိပဃ့ကညးဘၣ်စ့ၢ်ကီး ပသရၣ်ဒိၣ်လၢကပာ်သူၣ်ပာ်သး ဒီးကကွၢ်ဟုၣ်ကွၢ်စူၤပှၤ, ကသူၣ်ကညီၤသးကညီၤဘၣ်ကီပှၤ, ဒီးပမ့ၢ်ဒၣ်သုဖိသုလံၤလီၤ, သုအိၣ်ဖျဲၣ်ထီၣ်ပှၤလီၤ, သုမ့ၢ်တအိၣ်ဖျဲၣ်ထီၣ်ပှၤန့ၣ် ပကဲထီၣ်ပှၤကညီတသ့ဘၣ်. အဃိသတးန့ၣ်ဒီးတနံၤညါယစံးဘျုးဘၣ်သုကိးဂၤလီၤ. လၢယတၢ်စံးတၢ်ကတိၤပူၤ တၢ်ဂံၢ်စၢ်ဘါစၢ်မ့ၢ်အိၣ် ယအဲၣ်ဒိးတဲတၢ်ဒုးအိၣ်အါမးမ့ၢ်နီၤ, ယတၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် သုကကွၢ်ပာ်ဘၣ်န့ၢ်ယၤန့ၣ်တက့ၢ်. ဒီးယအုၣ်ယသးဒုးကမ့ၢ်ကလီကတၢၢ်တဘျီလီၤ, သၢဘျီဘျီ ယလဲၤအုၣ်သးတဘိလၢကီးဘၣ်. တၢ်ဘျုးဒိၣ်မးနီၤ, ယွၤဆိၣ်ဂ့ၤသုကိးဂၤ.